နံၤဟါနၤလၢအဂ့ၤ ဒီပုၢ်ဒီဝဲၢ်နီၤ ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ ဒီပုၢ်ဒီဝဲၢ်သ့ၣ်နီၤ, အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲဘၣ်ဃးလၢမိၤဆိတယုၢ်နီၤ ဒီပုၢ်ဒီဝဲၢ်နီၤ, မိၤဆိတယုၢ်န့ၣ် ဟဲဝဲဒၣ်လၢယဖါတံၢ်တဂၤအအိၣ်နီၤ. အဃိန့ၣ်ဒုး မိၤဆိတယုၢ်ဒုးလီၤဆီန့ၣ်ဒီး ပှၤတဲပူမိၤဆိသ့ၣ်တဖၣ်န့ၣ်နီၤ. အဃိန့ၣ်ဒုး မိၤဆိတယုၢ်ဒုး အဝဲလီၤဆီတစဲး ဒီပုၢ်ဒီဝဲၢ်သ့ၣ်, အဃိန့ၣ်ဒုး တတဲထီလၢၤဘၣ် ဒီပုၢ်ဒီဝဲၢ်သ့ၣ် ပကလဲၤဝဲဒၣ်လၢ မိၤဆိဖးဒိၣ်ဖုမံၤလၢ်တဂၤအံၤအဂ့ၢ်အကျိၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတဖျၢၣ်န့ၣ် ဘၣ်တၢ်ယုၢ်န့ၢ်ဝဲဒၣ်မံၤလၢဒ့ၣ်ဘုခံသဝီနီၤ. တၢ်တဲဝဲဒၣ်လၢဒ့ၣ်ဘုခံသဝီတဖျၢၣ်အံၤန့ၣ် အိၣ်ဝဲဒၣ်လၢကစၢၢ်ခံကလိကျါလၢ မ့ၢ်ဘၣ်တဲပှၤလဲၤဟးန့ၣ်နီၤ တတုၤကြီဘၣ်. ဒီးတၢ်လီၢ်တတီၤန့ၣ်ဒုး မ့ၢ်ဘၣ်တဲဟံၣ်ခိၣ်နာ်က့ တအိၣ်အါဖျၢၣ်ဘၣ်, အိၣ်ဒၣ်ဖဲ ဃုဖျၢၣ်နွံဖျၢၣ်ဃၣ်ဃၣ်န့ၣ်လီၤနီၤ. ဒီးဖဲန့ၣ်န့ၣ် တဲဝဲဒၣ် ပှၤမံၤလၢဖုမံၤလၢ်န့ၣ် အိၣ်ဝဲဒၣ်တဂၤ. ဖုမံၤလၢ်တဂၤအံၤဒုး အဝဲဒၣ်န့ၣ်ဒုး သးပှၢ်ဒုးတမ့ၢ်ညါလၢ ပှၢ်ညါလၢနံၣ် 100 200 န့ၣ်ဒုးတမ့ၢ်ဘၣ်နီၤ. တၢ်တဲဝဲဒၣ်ကအိၣ်လၢ 60 ဘျဲၣ် 65 နံၣ်ဃၣ်ဃၣ်လံနီၤ ဖုမံၤလၢ်တဂၤအံၤ. ဒီးတၢ်တဲဝဲဒၣ်လၢဖုမံၤလၢ်တဂၤအံၤန့ၣ်နီၤ, အဝဲဒၣ်န့ၣ်ဒုး ပှၤဂံၢ်ဖိဘါဖိန့ၣ်ဂ့ၤဒံးလီၤ. ဒီးတၢ်တဲဝဲဒၣ်လၢအဝဲဒၣ်န့ၣ် အဟံၣ်ဖိဃီဖိဖဲသဝီတဖျၢၣ်န့ၣ်အပူၤန့ၣ် အကစၢ်ဟံၣ်ဖိဃီဖိခဲလၢာ်လီၤနီၤ. အဖိအလံၤသ့ၣ်တဖၣ်လီၤ ဟံၣ်ယဲၢ်ဖျၢၣ်ဃုဖျၢၣ်န့ၣ်, ဒီးမ့ၢ်ဘၣ်တဲန့ၣ်နီၤ, အဟံၣ်ဖိဃီဖိတဒူၣ်န့ၣ် အဟံၣ်ဖိဃီဖိသ့ၣ်တဖၣ်နာ်က့နီၤ လုၢ်အီၣ်သးသမူန့ၣ် မ့ၢ်ဒၣ်လၢ ပှၤဖဲးအီၣ်ဃုာ်ဖဲးအီၣ်သံၣ်နီၤ, ထူအီၣ်စ့ကွၢ်အီၣ်ပှဲၤမးတအိၣ်ဘၣ်နီၤ, အါတက့ၢ်လၢပှၤဖဲးအီၣ်ဃုာ်ဖဲးအီၣ်သံၣ်လီၤ တဲဝဲဒၣ်အဝဲသ့ၣ်တဖၣ်န့ၣ်. ဒီးမ့ၢ်ဘၣ်တဲလၢဖုမံၤလၢ်တဂၤအံၤန့ၣ် အဝဲဒၣ်န့ၣ် ထီဘိန့ၣ်ဒုး ဟးဃုခးအီၣ်ဆၣ်ဖိကီၢ်ဖိမ့ၢ်ဂ့ၤ, ဃုအီၣ်ဃးဝဲဒၣ်န့ၣ်နီၤ, ပှၤအါတက့ၢ်လၢအီၣ်ဘၣ်အီဘၣ်ဘၣ်လီၢ်ဘၣ်စးလီၤနီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ် တၢ်တဲဝဲဒၣ်ဖုမံၤလၢ်တဂၤအံၤန့ၣ် ဘၣ်တနံၤ တဲဝဲဒၣ် အဝဲဒၣ်န့ၣ်နီၤ လဲၤဝဲဒၣ်လၢတၢ်လီၢ်တတီၤနီၤ. ဒီးမ့ၢ်ဘၣ်တဲအဝဲဖဲဖုမံၤလၢ်အစိၤန့ၣ် ကျိသ့ၣ်တဖၣ်န့ၣ် တအိၣ်ဒံးဘၣ် တဲဝဲဒၣ်. အိၣ်လီၤလၢပှၤခးလၢချံၣ် ဒီးပှၤဟးလူၤဆဲးအီၣ်ဆၣ်ဖိကီၢ်ဖိန့ၣ် ပှၤလူၤဆဲးလၢဘီသ့ၣ်တဖၣ်လီၤနီၤ. ဖဲန့ၣ်အစိၤန့ၣ် ဆိကမိၣ်တၢ်တစိၤန့ၣ်ဒုးတမီၢ်လံယံၤဘၣ်နီၤ ဒီပုၢ်ဒီဝဲၢ်သ့ၣ်နီၤ. အဃိန့ၣ်ဒုးဖးယံာ်လၢပျၢၤလံနီၤ. ဒီးတၢ်တဲဝဲဒၣ်ဖုမံၤလၢ်တဂၤန့ၣ်နီၤ လၢအဟံၣ်ဖိဃီဖိအကျါန့ၣ်နီၤ အိၣ်ဝဲဒၣ်ဒီးအဖိမုၣ်ဖိလၢအလီၤဆီတဂၤတဲဝဲဒၣ်. အဖိမုၣ်ဖိတဂၤန့ၣ် ယုၢ်န့ၢ်ဝဲဒၣ်လၢ နီၢ်လံၢ်ဘ့တဲဝဲဒၣ် အဖိမုၣ်တဂၤန့ၣ် ကိးဝဲဒၣ်မံၤလၢနီၢ်လံၢ်ဘ့. ဒီးတၢ်တဲဝဲဒၣ်လၢနီၢ်လံၢ်ဘ့တဂၤန့ၣ် အလီၤဆီန့ၣ်ဒံးအဒီပုၢ်ဒီဝဲၢ်နီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ ဖုမံၤလၢ်တဂၤန့ၣ် အဖိမုၣ်တဂၤန့ၣ် လီၤဆီကလဲၣ်န့ၣ် တၢ်တဲဝဲဒၣ်လၢ လါမ့ၢ်သံလါမ့ၢ်ပှဲၤန့ၣ်နီၤ တမံဘၣ်ဒီနၤတဲဝဲဒၣ်. ကွၢ်တၢ်ဒ်န့ၣ် မဲာ်ချံကျိၣ်ထီတကးဒံးဘၣ်န့ၣ် တဘံၣ်ဆံးအမဲနီတထံၣ်ဘၣ်နီၤ. ဒီးတဘံၣ်ဆံးအမဲယဲဘၣ် တမံယဲဘၣ်, ဆ့ၣ်နီၤန့ၣ် ဆ့ၣ်နီၤဖဲန့ၣ်န့ၣ် တဲဝဲဒၣ် ဂၢၢ်တပၢၢ်ဒီတနၤန့ၣ်လီၤ. ပှၤမ့ၢ်ဘၣ်ဃးလၢဖုမံၤလၢ်တဂၤဒုး ပှၤကွၢ်ဝဲဒၣ်ဖိမုၣ်န့ၣ် ပှၤဖိမုၣ်တဂၤဒုး ဒီးဘၣ်ဃီမတၤလဲၣ်, လါမ့ၢ်သံတနံၤဒီးလါမ့ၢ်ပှဲၤတနံၤန့ၣ်နီၤ တမံညီနီတစဲးဘၣ်ဒီး ဆ့ၣ်နီၤညီဘျၢတယုၢ်တခါဒီး တဟူးတဂဲၤမ့ၢ်လဲၤလိၣ်ကီးကလဲၣ်. ဖုမံၤလၢ်န့ၣ်ဒုးဆိကမိၣ်တၢ်ကီနီၤ တဘျီန့ၣ်, ပှၤတဘျီန့ၣ်မ့ၢ်ဘၣ်လဲၤဒွးဝဲယဖိမုၣ်တဂၤလၢဝံလၢမီၢ် ဘၣ်လဲၤဒွးဝဲဟီ တၢ်အံၤဒုး, ဒီးဆိကမိၣ်ဝဲ ဘၣ်နီတမံၤယဲဘၣ် တၢ်အံၤဒုး, မ့ၢ်ယဖိမုၣ်ဂၤဒီး ဘၣ်လၢဘၣ်ဆဲးဘၣ်တီၤဟီ တၢ်အံၤဒီး, တၢ်အံၤဒုးတမ့ၢ်ဘၣ်ဆဲးဘၣ်တီၤလၢၤဘၣ်နီၤ, တၢ်တမ့ၢ်တၢ်တသီခံသီလၢၤဒီး တၢ်အိၣ်ဒီးယၤဒီးနံၣ်ပှဲၤယၤလါပှဲၤဒုးယသ့ၣ်ညါလီၤ. ဖဲလီၤန့ၣ်ဒုး ဖုမံၤလၢ်န့ၣ် ဒွးကလဲၤဒွးဝဲဒၣ်အဖိမုၣ်လၢ တဲဝဲဒၣ်ဝံလၢသရၣ်အိၣ်နီၤ. အဃိန့ၣ်န့ၣ် ဘၣ်တနံၤန့ၣ် ဝံထီၣ်အထၢၣ် ဝံထီၣ်အမီ ဝံထီၣ်ဒီးအချံၣ် ဝံထီၣ်ဒီးအဘီန့ၣ် ကလဲၤဒၣ်လၢ တဲဝဲဒၣ်သရၣ်တဂၤန့ၣ် အသဝီန့ၣ် တၢ်လီၢ်ဖးယံၤ တဲဝဲဒၣ်တမ့ၢ်တၢ်လီၢ်ဘူးဘူးဖိဘၣ်နီၤ တၢ်လီၢ်န့ၣ်. ဖဲန့ၣ် တဲဝဲဒၣ်ဘၣ်ဃးလၢဒ့ၣ်ဘုခံသဝီဖဲန့ၣ်န့ၣ် ကလဲၤဆူသဝီဂၤတဖျၢၣ်န့ၣ် နကဘၣ်လဲၤ ဘၣ်တဲန့ၣ် နကဘၣ်လဲၤမံလၢကျဲတသီကျဲမး နကလဲၤတုၤလၢသဝီဂၤတဖျၢၣ်န့ၣ်လီၤ. ဒီးမ့ၢ်ဘၣ်တဲဖဲန့ၣ်ဘျီဒုး တၢ်တဲဝဲဒၣ်လၢဖုမံၤလၢ်န့ၣ် အဝဲန့ၣ်ဒွးလၢကလဲၤဒွးဝဲဒၣ်ဖိမုၣ်တဂၤအံၤလီၤန့ၣ် အဝဲလဲၤလီၤနီၤ. လဲၤလီၤလီၤတဘျီန့ၣ် လဲၤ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 မံလၢကျဲတသီ လဲၤလၢကျဲန့ၣ် မ့ၢ်ဘၣ်တဲန့ၣ်ဒုး တၢ်မိၤဆိအသိးန့ၣ်ဒုး ဟးလၢကျဲနၤသ့ၣ်ဒုး မတိလံၣ်ဘီ မတိထိၣ် မတိတၢ်မတၤလဲၣ်နီၤ ခးအီၣ်ဖီအီၣ်ခဲလၢာ်လီၤနီၤ. ဒီးစးထီၣ်ညီဝဲဒၣ်ဖဲဖုမံၤလၢ်န့ၣ်နီၤ အဝဲန့ၣ်လဲၤတလၢဝဲဒၣ်အလီၢ်ခံဘျီန့ၣ် တဲဝဲဒၣ်အဖိမုၣ်ဖိအမံၤလၢနီၢ်လံၣ်ဘ့တဂၤန့ၣ်နီၤ ပှၤလီၤဆီထီၣ်သွါလီၤတဘျီန့ၣ်ဒုး လီၤဆီထီၣ်ကလဲၣ်န့ၣ်နီၤ ပှၤတၢ်တဲဝဲဒၣ်လၢအဝဲဒၣ်န့ၣ် ဟးဝဲဒၣ်လၢအမုၢ်ဂၢ်ဖါတံၢ်အပုၢ်အဝဲၢ်ဟံၣ်န့ၣ်နီၤ တမ့ၢ်လၢဟးယိယိဖိလၢၤဘၣ်နၤ. ဟးထံၣ်န့ၣ်နီၤ ဟးကွၢ်ထံကွၢ်ကၠီဒၣ် ဟးကွၢ်ပှၤမဲာ်သၣ်တဂၤတဂၤဘျီန့ၣ် တဲဝဲဒၣ်ပှၤကူပှၤကညီဒ်သိး အပုၢ်အဝဲၢ်အမုၢ်ဂၢ်ဖါတံၢ်အဒ့မုၣ်ဒ့ခွါဒူၣ်န့ၣ် တဲဝဲဒၣ်နၤ, သုတဒူၣ်အံၤဒုး ယကအီၣ်သုလီၤတဲဝဲ. သုတဒူၣ်အံၤဒုး ဒ်လဲၣ်ဒ်လဲၣ်ဂ့ၤဒုး ယကအီၣ်သုနၤ, ဆၢကတီၢ်မ့ၢ်ဘၣ်ဒီး ယကအီၣ်သုလီၤ. ဝ့ၢ်အပုၢ်အဝဲၢ်ဒၣ်န့ၣ်ဒီး ကွၢ်ဒီး ဒီးဒ့မုၣ်ဂၤဒီးကလီၤ ပှၤတဲ, ဒီးဖိဒိၣ်မုၣ်ဒီး အလါဖိမုၣ်ဒီးဒ့မုၣ်ဒီးကလီၤ နတၢ်န့ၣ် နတဲလၢကတီၢ်မ့ၢ်ဘၣ်နကအီၣ်ပှၤဒီးကလီၤ. ဒီးနကဲလၢပဒ့မုၣ်ဒီးနတၢ်ကတိၤတခါဒီး နကဲလၢပှၤကူပှၤကညီ နကအီၣ်လၢပှၤဒီး အဝဲအလီၢ်တအိၣ်ယံၤဘၣ်မး, အခီပညီန့ၣ်နီၤ အပုၢ်အဝဲၢ်န့ၣ်တဲအီၤကိးဂၤကိးဂၤ, ဖဲန့ၣ်န့ၣ် လၢအကျါန့ၣ်နီၤ အဒ့ဖိတဒါအိၣ်တဂၤက့ၤတဲဝဲဒၣ်, အဒ့ဖိတဒါန့ၣ် နီၢ်ဆံးဆံးဖိဒံးလီၤနီၤ, တၢ်တဲဝဲဒၣ်လၢနီၢ်လံၣ်ဘ့အဒ့ဖိတဒါအိၣ်တဂၤနီၤ, ကအိၣ်ဝဲဒၣ်ဖဲပှၤ 9 နံၣ်ဘျဲၣ်နံၣ် 10 အရၢၢ်န့ၣ် လီၤန့ၣ်နီၤ တၢ်ဖိသၣ်တဲဝဲဒၣ်လၢအဒ့ဖိတဒါန့ၣ်န့ၣ် ကိးထီၣ်နၤတဲဝဲ, ကၠီ, နကွၢ်နီၢ်နီၢ်န့ၣ်လီၤဆီတဲဝဲ အခိၣ်ဆူၣ်ဝါလၢာ်တဲဝဲ, ဒီးနီၢ်နီၢ်ဒီးအခိၣ်ဆူၣ်တဝါနီတဘျီလဲၣ်, တဘျီညါအခိၣ်ဆူၣ်ဝါဒီဖျၢၣ်န့ၣ် နကွၢ်န့ၣ်, ဝ့ၢ်တဘျီန့ၣ်ဒီးအကၠီသ့ၣ်တဖၣ်န့ၣ်နီၤ, ဒီးဟံၣ်ဒူၣ်ဃီဒူၣ်ကျါန့ၣ်ဒီး ကိးဖှိၣ်လိာ်သးဒီးပှၤတဲ, တမ့ၢ်ဘၣ်, ဒ့မုၣ်နီၢ်လံၣ်ဘ့ဂၤဒီးလီၤဆီနၤတၢ်နံၤညါ ဟဲတဲတၢ်တခါ, ဟဲကွၢ်ညီပမဲာ်တဂၤတဂၤတဲဝဲ တယံာ်ဘၣ်ဒီး အကအီၣ်ပှၤ တယံာ်ဘၣ်ဒီး အကတီၢ်မ့ၢ်ဘၣ်ဒီး ကအီၣ်ပှၤ, ဝ့ၢ်တၢ်ခါပဆိကမိၣ်က့ၤတဘၣ်လၢၤလဲၣ်နီၤ. တဘျီညါန့ၣ်ဒုန့ၣ် စးထီၣ်ဖဲမ့ၢ်လီၤ ဒ့ဖိတဒါန့ၣ် တုၤမ့ၢ်လၢတဲဝဲဒၣ်နီၢ်နီၢ်ဒီးအခိၣ်ဆူၣ်ဝါနီၤ, ဝ့ၢ်တဘျီန့ၣ် အပုၢ်အဝဲၢ်သ့ၣ်တဖၣ်န့ၣ် အကွၢ်နီၢ်ကီၢ်နၤ, ပကွၢ်ဒီး နီၢ်လံၣ်ဘ့တၢ်ဒီး ဒ့မုၣ်နီၢ်လံၣ်ဘ့တၢ်ဒီးအခိၣ်ဆူၣ်ဝါညီဒီဖျၢၣ် လၢပှၤထံၣ်အခိၣ်ဆူၣ်ဝါန့ၣ်နီၤ, ဖဲန့ၣ်ဆၢကတီၢ်န့ၣ် တဲဝဲဒၣ် ဃၣ်ကဒါက့ၤအခိၣ်ဆူၣ်အပုၢ်အဝဲၢ်တကပၤဆၢကတီၢ်န့ၣ်နီၤ, နကွၢ်မဲာ်သၣ်တဘ့ၣ်န့ၣ်ဒုးသူဒီဘ့ၣ်ဆွ့လီၤနီၤ. တဖျါဝဲဒၣ်လၢအဝါလၢၤ တဖျါဝဲဒၣ်ဒ်သိးနီၢ်လံၣ်ဘ့အကစၢ်မဲာ်သၣ်လၢၤဘၣ်နီၤ. အမဲာ်သၣ်တဘ့ၣ်န့ၣ် ဖျါညီသူဆွ့ဒီတဘ့ၣ်န့ၣ် အမဲာ်သၣ်ချံနာ်က့သူဒီတဘ့ၣ်နီၤ. ဖဲန့ၣ်ဆၢကတီၢ်ဒုးပှၤအါဒံအါဂၤန့ၣ် အပုၢ်အဝဲၢ်သ့ၣ်တဖၣ်န့ၣ်ဒုးကတၢၢ်လၢကၠီနၤ တဲသကိးဒၣ် ပုၢ်ဝဲၢ်ဧၢ တၢ်တခါဒုးတမ့ၢ်လၢၤဘၣ် ဒ့မုၣ်တဂၤဒုး ကဲထီၣ်သးကၢ်လီၤ. လၢအကၠီတဂၤန့ၣ်နီၤ လဲၤလီၤဆူအအိၣ်န့ၣ် လဲၤဃီၤဆူအအိၣ်တကုးဒၣ်ဝဲဒၣ်. ဖဲန့ၣ်နီၢ်လံၣ်ဘ့န့ၣ်နီၤ ဟဲဃီၤညါဆူအကၠီတဂၤန့ၣ်အိၣ်န့ၣ် ထီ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 န့ၣ် ဟဲဃီၤညါချ့ယုၢ်ဒၣ်ဝဲဒၣ်. ဟဲဃီၤညါချ့ရုၢ်ကနၤန့ၣ် ဟဲဃီၤညါရူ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 လီၤန့ၣ် ကဲထီၣ်ဝဲဒၣ်ကၠီကီတဂၤန့ၣ်တဲဝဲဒၣ်. ကဲဖီၣ်ထီၣ်ဝဲဒၣ်ကၠီကီယူၢ်ဘိဖဲန့ၣ်နီၤ ထုးညါကီအကၠီကီယူၢ်ဘိန့ၣ် ပြးကနၤ ဒီးမ့ၢ်ဘၣ်တဲန့ၣ်နီၤ အကၠီကီယူၢ်ဘိန့ၣ် ဟဲဖျိးထီၣ်လၢခိနီၤ. ဖဲလီၤန့ၣ် အကၠီတဂၤန့ၣ်သံဝဲဒၣ်န့ၣ် မ့မ့ၢ်လၢအဒ့ဖိလၢအတဒါတဂၤန့ၣ်ဒုး ကိးပသူထီၣ်တဲဝဲဒ်လဲၣ်န့ၣ် နီၢ်နီၢ်ဂၤဒုးလီၤဆီလဲၣ်, နီၢ်နီၢ်ဂၤဒုးတအိၣ်တဂၤဘၣ်, အိၣ်ခံဂၤညါနီၢ်နီၢ်ဂၤ, မ့ၢ်ကဲက့ၤမနုၤလီၤ, နီၢ်နီၢ်တဂၤအိၣ်က့ၤဖျါခံဂၤလဲၣ်. တဘျီန့ၣ် အပုၢ်အဝဲၢ်သ့ၣ်တဖၣ်န့ၣ်ဒုး တဘျီန့ၣ် ထုးထီၣ်ဃဲထုးထီၣ်ဘီ တခွ့လီၤယံလီၤနီၤ. လဲၤစံၣ်ဃီၤဝဲဒၣ်ဆူအဒ့မုၣ်နီၢ်လံၣ်ဘ့အိၣ်ဖဲန့ၣ်ဆၢကတီၢ်ဒီး တဲဝဲဒၣ်ဒ့မုၣ်တဂၤန့ၣ်နီၤ, တဲဝဲနီၢ်လံၣ်ဘ့န့ၣ်ရ့းလီၤထၢကနၤ, မၤသံအကၠီဝံၤန့ၣ်ရ့းလီၤထၢကနၤနီၤ. တမ့ၢ်လၢရ့းလီၤထၢကနၤဘျီဒီး ပှၤကွၢ်ဝဲဒၣ်ဒီး တမ့ၢ်ဝဲဒၣ်ပှၤတဂၤဃီလၢအဟဲဖဲမုၢ်ကၢတဂၤန့ၣ် အခိၣ်ဆူၣ်ဝါဒီးမဲာ်သၣ်သူတဂၤန့ၣ်လၢၤဘၣ်နီၤ. မ့ၢ်ဝဲဒၣ်ပဒ့မုၣ်နီၢ်ကစၢ်ဒၣ်ဝဲလီၤမးလဲၣ် တၢ်အံၤဒုး ဒီးဖဲန့ၣ်ဆၢကတီၢ်ဝံၤဘျီန့ၣ် မ့ၢ်ဘၣ်တဲန့ၣ်နီၤ အပုၢ်အဝဲၢ်သ့ၣ်တဖၣ်န့ၣ်ဒုး ပှၤဖုးဘၣ်သးလၢကၠီနီၤ, တၢ်ဟီၣ်တၢ်ယၢၤတၢ်ကိးပသူသီၣ်နီၤ. တုၤမ့ၢ်လၢတဲဝဲနီၢ်လံၣ်ဘ့တဂၤန့ၣ် အဝဲနီၣ်ထီၣ်က့ၤအသးဒၣ်ရဲၣ်ထံၣ်ဂီၤ အရ့းလီၤထၢဝံၤနီၣ်ထီၣ်က့ၤအသးဆၢကတီၢ်န့ၣ်နီၤ, အဟီၣ်ကိးပသူညါ တဲဝဲဒၣ် လဲၤစံၣ်ဖီဟုထီၣ်အကၠီတဂၤန့ၣ် ဟီၣ်ကိးပသူညါနီၤ, ကွၢ်လီၤဒီးအစုဒ့န့ၣ်ကဲဒီးတၢ်သွံၣ်တၢ်စီၤနီၤ. အဟီၣ်ကိးပသူညါန့ၣ် တဲဝဲဒၣ်ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ အဒီပုၢ်ဝဲၢ်ဟံၣ်ဖိဃီဖိလၢအဂၤနာ်က့သ့ၣ်တဖၣ်နာ်က့တဲအီၤ, ဒ့မုၣ် ဖဲမုၢ်ကၢတဂၤန့ၣ်ဒုးတမ့ၢ်နၤဘၣ်, ပှၤလီၤဆီတဂၤနီၤ, ဘၣ်ဆၣ်နာ်က့ဒုး ပကွၢ်န့ၣ်ဒုး အကဲဝဲဒၣ်နၤလီၤနီၤ, ဘၣ်ဆၣ်နာ်က့ အမဲာ်သၣ်သ့ၣ်တလီၤဂာ်ဒ်သိးနၤဘၣ်နီၤ, အလီၤဆီနီၤ. ပှၤစးထီၣ်ညီဖဲန့ၣ်ဘျီဒုန့ၣ် တၢ်တဲဝဲဒၣ်လၢနီၢ်လံၢ်ဘ့န့ၣ်နီၤ, ပှၤကူၣ်ထီၣ်ဝဲဒၣ်ကျဲန့ၣ်နီၤ, တဲဘၣ်နီၢ်ကၠီလၢအဂၤသ့ၣ်တဖၣ်န့ၣ် အၢ ယအိၣ်မူတမုာ်လၢၤဘၣ်, ယမၤသံဘၣ်ယကၠီယၤဒုး, မ့မ့ၢ်လၢယမၤသံကမၣ်ဘၣ်ယကၠီယၤဒုး ယအိၣ်မူတမုာ်လၢၤဘၣ်. ဖဲန့ၣ်လီၤန့ၣ် ပှၤတဲအီၤနီၤ, အပုၢ်သ့ၣ်အဝဲၢ်သ့ၣ်တဲအီၤ ဒ့မုၣ်ဧၢ တမ့ၢ်ဘၣ်, နီၢ်ဧၢ တမ့ၢ်ဘၣ်, ပှၤဖဲမုၢ်ကၢတဂၤဒုးအလီၤဆီနီၤ, တလီၤဂာ်နၤဘၣ်, ဘၣ်ဆၣ်သနာ်က့နီၤ, အကဲဝဲဒၣ်နၤလီၤ. နာ်က့န့ၣ် အမဲာ်သၣ်န့ၣ်သူဒီဘ့ၣ်နီၤ, တကးဒံးဘၣ် မဲာ်သၣ်ချံန့ၣ်သူဆွ့ကနၤ, တကးဒံးဘၣ်န့ၣ်နီၤ, အခိၣ်ဆူၣ်န့ၣ်ဝါရူကနၤနီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်ဒီပုၢ်ဒီဝဲၢ်တဒူၣ်န့ၣ်ဒုး ပှၤ လၢကျီလၢကျါန့ၣ်ဒုး အဝဲသ့ၣ်တဖၣ်န့ၣ်နီၤ ကအဲၣ်ဒိးလဲၤလူၤဃုကိးက့ၤအပၢ်နီၤ, ဘၣ်ဆၣ်သနာ်က့ လၢတဲဝဲဒၣ်ဖံသးပှၢ်ဖဲန့ၣ်တဂၤန့ၣ်နီၤ, ဖုမံၤလၢအမါန့ၣ် တဲဘၣ်ဖိလံၤန့ၣ် ဖိလံၤသ့ၣ်ဧၢနီၤ, တၢ်ခါဒုး သုတဘၣ်ဟးနီတဂၤတဂ့ၤနီၤ, တဘၣ်လဲၤလၢသုပၢ်အိၣ်တဂ့ၤ, သုပၢ်ကဟဲက့ၤဒၣ်ဝဲလီၤ, တယံာ်ဘၣ်န့ၣ်, ဘၣ်ဆၣ်သနာ်က့နီၤ, မ့မ့ၢ်လၢပဖိခွါအံၤဒုး ပဖိခွါဒိၣ်န့ၣ်ဒုးနီၤ ပကပာ်ညါတုၤလၢ သုပၢ်သ့ၣ်ဟဲက့ၤတုၤဒုးမ့ၢ် ကထီၣ်ပိာ်ကထီၣ်နၢအုၣ်ဘၣ်ဖုးဧါ တၢ်အံၤဒုး, နာ်က့ဒီပုၢ်ဝဲၢ်သ့ၣ်တဖၣ်န့ၣ်တဲသကိးနီၤ, အၢ မ့ၢ်ကန့ၣ်ဒုးဒီး မ့ၢ်ဘၣ်ခူၣ်လီၤဆိဒီး ပကခူၣ်လီၤဆိ, ဘၣ်ဆၣ်သနာ်က့ ပကခိးစးဝါပပၢ်တသီနီၤ, ခိးတသီလီၤ, မ့ၢ် ပခိးပၢ်မ့ၢ်ဟဲက့ၤမ့ၢ်တတုၤဘၣ်ဒီး ခဲမုၢ်ဆ့ၣ်ဒီး ပဘၣ်ခူၣ်လီၤလီၤ ပမၤတပ့ၢ်ဘၣ် နၢတၢ်ခါဒုး ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် အဝဲသ့ၣ်တဖၣ်န့ၣ်နီၤ, ခိးဝဲဒၣ်ပၢ်လၢဖုမံၤလၢန့ၣ်, ဖဲန့ၣ်ဖုမံၤလၢလဲၤတုၤဝဲဒၣ်လၢသရၣ်ဖးဒိၣ်တဂၤအိၣ်နီၤ, အဝဲလဲၤတုၤလၢသရၣ်ဖးဒိၣ်တဂၤဘျီန့ၣ် သရၣ်ဖးဒိၣ်တဲအီၤ, ဒိၣ်ဖုဧၢနီၤ, ဘၣ်ဃးလၢနဖိမုၣ်ဖိတဂၤဒုး ပှၤမ့ၢ်တဲနၤဒုး မ့ၢ်ဘၣ်တဲန့ၣ်ဒုးဖးနးညါနီၤ, မ့ၢ်တဲနၤဒုးသရၣ်ဒုး ပှၤလူၤဒုး မ့ၢ်န့ၢ်မ့ၢ်ကအိၣ်ဧါ, မ့မ့ၢ်ယၤဒုးယလူၤန့ၢ်နၤတန့ၢ်ဘၣ်နီၤ, နဖိမုၣ်တဂၤန့ၣ်နီၤ, ဘၣ်ဃးလၢတၢ်အၢတၢ်သီဒုးနုာ်လီၤပၢအီၤလံနီၤ, ခဲခဲဒုးန့ၣ် မ့ၢ်ဘၣ်တဲန့ၣ်နီၤ, အကဂ့ၤကဝါဒံးနီၤ, ဘၣ်ဆၣ်သနာ်က့ ဆူမဲာ်ညါထီၣ်ဒီးတစဲးဒုး ကကဲထီၣ်မးနဟံၣ်ဖိဃီဖိတၢ်ကိၢ်တၢ်ဂီၤတၢ်ကီတၢ်ခဲလၢနဟံၣ်ဖိဃီဖိအဂီၢ်န့ၣ်လီၤ. ဒီးစးထီၣ်ဖဲန့ၣ်ဘျီဒုး တဲဝဲဒၣ်ဘၣ်ဃးလၢဖုမံၤလၢန့ၣ် တဲဝဲဒၣ်သရၣ်န့ၣ်မး, ဒီးမ့ၢ်ဘၣ်နီၤ သရၣ်ဖးဒိၣ်ဧၢ, ဒ်သိးလၢယဖိမုၣ်တဂၤဒ်သိး တၢ်ခဲလၢာ်ခဲဆ့န့ၣ် ကလဲၤသးလၢဂံၢ်ဘၣ်ကျိၤလဲၣ်, တကးဒံးဘၣ်ယဖိမုၣ်န့ၣ် ဒ်သိးလၢတၢ်နုာ်လီၤဒီးတခါန့ၣ် ဒ်သိးကဟးထီၣ်ဝံၤကန့ၢ်အဂီၢ်န့ၣ် ကဘၣ်မၤဒ်လဲၣ်နီၤ. ဖဲန့ၣ်ဘျီဒုး ပှၢ်သရၣ်န့ၣ်ဒုးဂ့ၤဂ့ၤအခိၣ်လီၤနၤ, ကွၢ်ဃီၤဝဲဒၣ်တဲဝဲနီၤ, မ့မ့ၢ်ယၤဒုး ယဂံၢ်တနၢၤဘၣ်, ယကၠိတနၢၤဘၣ်နီၤ, ယကၠိတနၢၤဝဲဒၣ်ဝဲန့ၣ်ဘၣ်, အဃိန့ၣ်ဒုးယမၤတန့ၢ်ဘၣ်နီၤ. ဖဲလီၤဖုမံၤလၢဒုး တုၤမ့ၢ်လၢတန့ၢ်လၢၤဘၣ်လၢဒွးဝဲယါန့ၣ်ဝံၤဘျီန့ၣ် အဝဲကၢထီၣ်အခံန့ၣ် ဟဲက့ၤသွါလီၤနီၤ. ဟဲက့ၤန့ၣ်ဒၣ်ပၢ်နီၤ, နကဲပၢ်တဂၤန့ၣ် နဖိမ့ၢ်အိၣ်ယါန့ၣ် နဖိမ့ၢ်ကဲထီၣ်သးတမံၤမံၤယါန့ၣ်ဘျီန့ၣ်နီၤ လၢနဂီၢ်န့ၣ်ကဲမးတၢ်ကိၢ်တၢ်ဂီၤနီၤ. အဃိန့ၣ်ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဖုမံၤလၢန့ၣ် ဟဲက့ၤနီၤ. ဟဲက့ၤလၢကျဲန့ၣ်နီၤ တၢ်ပှၢ်တအိၣ်ဘှံးအိၣ်သါနီတစဲးလၢၤဘၣ် ဂုာ်ကျဲးစၢးဟဲက့ၤဝဲဒၣ်ဆူအဟံၣ်န့ၣ် ဟဲက့ၤမးဟဲက့ၤလီၤနီၤ. ဟဲက့ၤထီၣ်ကစၢၢ်လီၤကလိၣ် ဟဲက့ၤ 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 ဟဲက့ၤတုၤဝဲဒၣ်လၢအဟံၣ်ဆၢကတီၢ်န့ၣ်နီၤ တဘျီန့ၣ်ဒုး ဟဲက့ၤတုၤလၢအဟံၣ်ကပၤဆၢကတီၢ်န့ၣ် ကနၣ်ဝဲနီၤ တဲဝဲဒၣ်ပှၤဟီၣ်သီနီၤ. ပှၤဟီၣ်သီဘျီန့ၣ် ပှၢ်ဝဲဒၣ်န့ၣ်တဘျီန့ၣ် ဟဲက့ၤကရီလီၤ. ဟဲက့ၤထီၣ်ကရီလၢဟံၣ်ပူၤန့ၣ် ကြီကြီကြီ ဟဲက့ၤထီၣ်တုၤလၢဟံၣ်ပူၤဆၢကတီၢ်န့ၣ်နီၤ ကွၢ်ဒၣ်အၢဒီး ပှၤမံပှၤသံတဂၤ ပှၤရ့ဖီထီခိၣ်လီၤဖဲန့ၣ်တဂၤနီၤ. ဘျီယၤန့ၣ်ဒုးပှၤတဲအၢ ဘၣ်ဃးလၢနကၠီဒိၣ်ဒီးသံလံနီၤ. အဃိန့ၣ်ဒီး ပှၢ်တဘျီန့ၣ်ဖုမံၤလၢဒုးသံကွၢ်လံနီၤ တၢ်ဂ့ၢ်တၢ်ကျိၤဘျီဒီး ဘၣ်တဲအဖိအလံၤကျါန့ၣ်တဲကၠီန့ၣ် ဖဲနလဲၤပူၤကွံာ်အလီၢ်ခံန့ၣ်နီၤ နဖိမုၣ်န့ၣ် နဖိမုၣ်န့ၣ် ဆ့ၣ်နီၤဖဲတၢ်ကပၤန့ၣ်ထံၣ်ဧါ ဆ့ၣ်နီၤဟီၣ်လဲၤလိၤလီၤအံၤန့ၣ် အဝဲဒၣ်န့ၣ်နီၤ ဟဲဃီၤန့ၣ်ဒီး အမဲာ်သၣ်တဘ့ၣ်န့ၣ်ဒုးတလီၤဂာ်ပှၤကူပှၤကညီဘၣ် မဲာ်သၣ်န့ၣ်သူဆွံးဒီတဘ့ၣ် ဒီးတကးဒံးဘၣ်န့ၣ် အမဲာ်သၣ်ချံန့ၣ်သူဒီတဘ့ၣ်နီၤ. အခိၣ်ဆူၣ်န့ၣ်နီၤ တသူယါလၢၤဘၣ် အခိၣ်ဆူၣ်န့ၣ်ဝါထီၣ် ဘျီန့ၣ် ဟဲကဲဝဲဒၣ်ကၠီဒိၣ်ကိာ်ဘိဒီး ကၠီဒိၣ်န့ၣ် အကိာ်ဘိန့ၣ် မ့ၢ်ဘၣ်တဲ ဘီးဝဲဒၣ်ကီၢ်ယူၢ်န့ၣ်နီၤ ပြးကဒီး အကၠီကီၢ်ယူၢ်တဘိန့ၣ် ဟဲထီၣ်န့ၣ်ထံလီၤန့ၣ် ကးထီၣ်တဲဝဲဒၣ်န့ၣ် ဘျီဒီးသံဝဲဒၣ်န့ၣ် အဃိန့ၣ်ဒုးပတဲနၤယါန့ၣ်လီၤ ပၢ်ဧၢနီၤ. ဖဲန့ၣ်ဘျီဒုး ပှၢ်ဖိအလံၤကျါန့ၣ်ဒုး ကွၢ်ထီၣ်ဖုမံၤလၢမ့ၢ် ဖုမံၤလၢတဲဝဲဒၣ် ဖိလံၤသ့ၣ်နီၤ တဘၣ်ဆိကမိၣ်ကိၢ်ဆိကမိၣ်ဂီၤတဂ့ၤ. ဘၣ်မနုၤဃိလဲၣ်န့ၣ်နီၤ, ဒီးသုဒ့မုၣ်ဒီးသုနီၢ်မုၣ်ဒီးအိၣ်ဒၣ်ဝဲကန့ၣ် တဘၣ်မၤဆူးမၤဆါကီးတဂ့ၤနီၤ. ဖဲန့ၣ်ဘျီ ဘၣ်ဃးလၢအဒီပုၢ်ဒီဝဲၢ်ထီၣ်န့ၣ် နာ်က့အဖိလံၤထီၣ်န့ၣ် တဲအပၢ်န့ၣ်, အလါပၢ်ဧၢနီၤ, ပတမၤဆူးမၤဆါ ပတတဲတၢ်နီတမံၤဘၣ်. န့ၣ်ထံၣ်လီၤလၢအကစၢ်န့ၣ် ကစဲးသံလိာ်သးစိၤစိၤလီၤနီၤ. အဃိန့ၣ် ပဘၣ်ကွၢ်ဟုၣ်အီၤပ့ၤပ့ၤလီၤ, ပဘၣ်ယိၣ်န့ၣ်ထံၣ်လီၤလၢကမၤသံလိာ်သးလီၤနီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖုမံၤလါဒုးသ့ၣ်ညါဃာ်ဝဲဒၣ်ဖိမုၣ်တဂၤတၢ်ဂ့ၢ်တၢ်ကျိၤလံ. မ့မ့ၢ်လၢဖိမုၣ်တဂၤနီၢ်ကီၢ်ကီၢ်န့ၣ် အကစၢ်န့ၣ်ကဲပှၤသူၣ်ဂ့ၤသးဝါ ကဲပှၤဂ့ၤပှၤဝါလီၤနီၤ. ဘၣ်ဆၣ်သနာ်က့လၢတၢ်အၢတၢ်သီဒီးအီၤတခါန့ၣ်ဒုး ကဲဝဲဒၣ်တၢ်အၢတၢ်သီဖးဒိၣ်တခါနီၤ. ဖဲန့ၣ်ဘျီဒုးဖုမံၤလါဒုးဆိကမိၣ်တၢ်တဘၣ်လၢၤဘၣ်. ကိးမုၢ်နံၤန့ၣ် လဲၤခူၣ်လီၤဝဲဒၣ်ဖိခွါတဂၤန့ၣ် ဝံၤဘျီန့ၣ် အဝဲန့ၣ်နီၤ ဒီးဟံၣ်ဖိဃီဖိဒူၣ်န့ၣ်တဲသကိးတၢ်နီၤ. ကါအံၤဒုး ပအိၣ်ဖဲတၢ်လီၢ်တၢ်ကျဲဖဲန့ၣ်မ့ၢ် သုအိၣ်မုာ်ဒံးဧါနီၤ, သုကအိၣ်ဆီတလဲတၢ်လီၢ်တၢ်ကျဲလၢအဂုၤအဂၤလၢတၢ်လီၢ်တတီၤတီၤဧါနီၤ. ပှၤတဲသကိးအဖိလံၤလၢအကျါဒီးတဲဝဲဒၣ်ပၢ်ဧၢနီၤ, ဒီးပအိၣ်ဖဲဒီး န့ၢ်မးနံၣ်တဘျုးဆံလံနီၤပၢ်နီၤ, အဃိန့ၣ်ဒီး ပကလဲၤအိၣ်လၢတၢ်လီၢ်တၢ်ကျဲလၢအဂၤနာ်က့န့ၣ် တလီၤဆီလၢၤဘၣ်လဲၣ်နီၤ, ပကအိၣ်ဖဲလီၤယၤ. ဖဲန့ၣ်ဘျီဒုးဖုမံၤလါတဲဝဲဒၣ် ဒီးဖိလံၤသ့ၣ်သုမ့ၢ်အိၣ်ဖဲဒီးအိၣ်နီၤ, ဘၣ်ဆၣ်နာ်က့ဒုး မ့မ့ၢ်လၢပပၢ်ဒုး ကိးမုၢ်နံၤဒုးသုသ့ၣ်ညါလီၤနီၤ, ဒ်မ့ၢ်မိၤဆိတဂၤအသိးန့ၣ်ဒုး ဘၣ်ဟးဃုခးဝဲဒၣ်လီၤနီၤ. တဲဝဲဒၣ်ဘၣ်တနံၤနီၤ ဖုမံၤလါန့ၣ်လဲၤဝဲဒၣ်လၢပှၢ်ပူၤန့ၣ်, အဝဲမ့ၢ်လဲၤလၢပှၢ်ပူၤန့ၣ် မ့ၢ်ဘၣ်တဲန့ၣ်နီၤ, မံတ့ၢ်တသီခံသီတဲဝဲဒၣ်. လဲၤလၢပှၢ်ပူၤဘျီန့ၣ် တၢ်တနံၤညါန့ၣ် တၢ်လီၤဆီနီၤ. အဝဲန့ၣ်လဲၤဃုခးဒီးနီၤ, လဲၤဘျီန့ၣ် တဲဝဲဒၣ်ထံၣ်ဝဲဒၣ်ဒီး မ်တၢ်လီၢ်တတီၤနီၤ လၢဆၣ်ဖိကီၢ်ဖိဟဲအီၣ်ဝဲဒၣ်ဒ်သိး ကပ့ၤဒ်သိးမ်ထံဖိကျိမ်ယါန့ၣ်မး, တၢ်လီၢ်တတီၤဖဲန့ၣ်န့ၣ်, ပှၢ်ကွၢ်ဝဲဒၣ်န့ၣ်နီၤ ဆၣ်ဖိကီၢ်ဖိဒီးဟဲအီၣ်တၢ်ကလုာ်ကလုာ်နီၤ. ဖုမံၤလါန့ၣ်ကွၢ်ဃဲဃဲ တၢ်တနံၤညါဒုးတၢ်လီၤဆီနီၤ, ဒီးဆၣ်ဖိကီၢ်ဖိဟဲအီၣ်တၢ်ကလုာ်ကလုာ်တကးဒံးဘၣ်န့ၣ်နီၤ, လၢအလီၢ်ခံန့ၣ် ကျ့ၣ်ဃီၤလၢအလီၢ်ခံတကပၤတဲဝဲဒၣ်, ကွၢ်ဒၣ်လၢထိးမံၤဖါတံၢ်တဒုတဲဝဲ ထံၣ်ဝဲဒၣ်ထိးမံၤဖါတံၢ်တဒုဒု တပြဲၣ်ထိးမံၤဖါတံၢ်ဘၣ်, ဒီးအမဲန့ၣ်နီၤ တခွဲးဒဲးန့ၣ်, ဖဲန့ၣ်ဘျီန့ၣ် လၢထိးမံၤဖါတံၢ်တဒုန့ၣ်အခိၣ်န့ၣ် ထံၣ်ဝဲဒၣ်ဒီးပှၤဒိးဝဲတဂၤနီၤ. တုၤမ့ၢ်လၢအဝဲထံၣ်ဝဲလၢထိးမံၤဖါတံၢ်တဒုန့ၣ်အဖီခိၣ်န့ၣ် ပှၤဒိးဝဲတဂၤဘျီန့ၣ် ပှၢ် အဝဲဆိကမိၣ်ဝဲကီနီၤ, တမ့ၢ်ဘၣ် ထိးတံၢ်တဒုဒီးမတၤဒိးဒီးတဂၤလဲၣ်နီၤ တၢ်အံၤဒုး, မ့ၢ်သ့မ့ၢ်ဘၣ်ဒီးကဘၣ်စၢကွၢ်တထံၣ်ဧါသ့ တၢ်အံၤဒုး, မ့ၢ်မတၤလဲၣ်တသ့ၣ်ညါဘၣ်, မ့ၢ်ပှၤကူပှၤကညီမ့ၢ်မတၤလဲၣ်ဒုး, ပှၤလၢအဒိးထိးမံၤအခိၣ်ဒုး တမ့ၢ်ပှၤကူပှၤကညီပှၤဂ့ၤပှၤဝါဘၣ်လဲၣ်နီၤ. မ့ၢ်မတၤကစူၤမတၤကစၢ်လဲၣ်ဒုးတသ့ၣ်ညါဘၣ်, ယကစၢကွၢ်ထံၣ်နၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး မ့မ့ၢ်ယၤဒုး ကဘၣ်ဟးထီၣ်ဂဲၤထီၣ်လီၤတဘျီညါဒုး. ဒီးဖဲန့ၣ်ဘျီန့ၣ် တဲဝဲဒၣ်လၢ ဖုမံၤလါန့ၣ် ခးဝဲဒၣ်ပှၤဒိးထိးတံၢ်တဂၤန့ၣ်အခိၣ်န့ၣ်, ခးလီၤဝဲထံဃီန့ၣ်နီၤ ပှၤဒိးထိးတံၢ်တဂၤန့ၣ် ရ့းလီၤထၢအံၤနၤ ရ့းလီၤထၢလီၤတဲာ်ဖူဖဲတၢ်ကပၤဖဲန့ၣ်နီၤ. လၢလီၤတဲာ်ဖူလီၤန့ၣ် ဖုမံၤလါကွၢ်နၤ ပှၢ်ဆၣ်ဖိကီၢ်ဖိလၢအဂၤဒီး ထိၣ်ဂ့ၤဆီမံၤနီၤ, ဆၣ်ဖိကီၢ်ဖိလၢအဂၤဒီးန့ၣ် ယူၤဝဲလၢကၠီ. ဖဲန့ၣ်ဆၢကတီၢ်န့ၣ်နီၤ, ဖုမံၤလါန့ၣ်ကွၢ်နၤ ပှၤတဂၤရ့းလီၤဖဲန့ၣ်ဖၢဒီး, ဒီးရ့ညီဖဲန့ၣ်နီၢ်ကီၢ်ဧါ, ထိးတံၢ်တဒုဒီးစံၣ်လီၤမၢ်ပ့ၤနၤ, တဘၢဘၢန့ၣ် အကလဲၤကွၢ်စၢ်ဝါတထံၣ်နီၤ. ဖဲန့ၣ်ဆၢကတီၢ်န့ၣ် ဖုမံၤလါန့ၣ်လဲၤဃီၤကွၢ်ဝဲဒၣ်န့ၣ် လဲၤဃီၤကစီၤတၢ်ကယီကယီ အစုဒ့လိၤဒုးကၠီဒီးဘီတဘ့ၣ်, လဲၤဃီၤကယီကယီတုၤဖဲန့ၣ်ဘျီန့ၣ်နီၤ, ပှၤထံၣ်ညီပှၤပိာ်ခွါ, ပှၤပိာ်ခွါဖိသၣ်ခွါဖိတဂၤနၤ, ပှၤဖိသၣ်ခွါဖိတဂၤဒီး မ့ၢ်ဘၣ်တဲဖုမံၤလါခးဒီးချံၣ်န့ၣ် ဘၣ်ဝဲနီၢ်ကီၢ်န့ၣ်တဲဝဲ ထံၣ်ပှၤဖိသၣ်ခွါဖိတဂၤဘျီဒီး တၢ်ဖိသၣ်ဖိတဂၤန့ၣ် တဲဝဲဒၣ်ဖုမံၤလါန့ၣ် ဒီးဖါတံၢ်ဒီးနဘၣ်ခးညီယၤတဘၢဘၢအံၤ, ဒီးယဲနာ်က့ဒီး ယဟဲဃုအီထံအီနိဒီး ယဟဲပိာ်ဝဲဒၣ်ယထိးတဒုအခံဒီး ယထိးတဒုဒီး အဲၣ်ဒိးအီထံအီနိဒီးအဃိန့ၣ်ဒီး ယဟဲပိာ်အခံန့ၣ်, ဒီးနဲဒၣ်ဒီးဘၣ်မတၤဒုလီၤ နဘၣ်သူၣ်က့ၣ်သးကါညီလၢယဖီခိၣ်တဘၢဘၢအံၤ, နဘၣ်ခးပသ့ယၤ. ဖဲန့ၣ်ဘျီဒုန့ၣ်နီၤ မ့ၢ်ဘၣ်တဲလၢဖုမံၤလါဒုးကွၢ်လီၤဒီးတၢ်နီၢ်ကီၢ်ဒီးဖိဒိၣ်ခွါတဂၤဒီး ယခးဒီးဘၣ်နီၢ်ကီၢ် ဖံဘၣ်တခီဒီးဖျိတဂၢၢ်ဖျါဒီး, ဖဲန့ၣ်ဖုမံၤလါတဲအီၤ, အါ ဖိဒိၣ်ခွါဧၢ ဝံသးစူၤလီၤနီၤ ဖါတံၢ်ဒီးဆိကမိၣ်တၢ်ပှၢ်တဘ့ၣ်ပူၤ ဖါတံၢ်တထံၣ်ပှၤကညီနီၢ်ခဲနီၢ်ခီၣ်ကဟးဒိးဒီးထိးတံၢ်ထိးမံၤယါအံၤ, ဖါတံၢ်နာ်က့ကဲမိၤဆိဖးဒိၣ်တဂၤလီၤနီၤ, စးထီၣ်မ့ၢ်လၢဒိၣ်ထီၣ်ပၢတုၤခဲန့ၣ် တထံၣ်ဘၣ်လၢပှၤဟးဒိးထိးမံၤယါနီတဂၤဘၣ်. ဖဲလီၤန့ၣ် တဲဝဲဒၣ်တၢ်ပိာ်ခွါဖိတဂၤန့ၣ် ကွၢ်ထီၣ်ဝဲဒၣ်ဖုမံၤလါမ့ၢ်တဲ, ဖုဧၢ, ဖါတံၢ်ဧၢနီၤ, မ့မ့ၢ်ယၤဒီး နခးယၤသ့ၣ်တဘၣ်နီတမံၤဘၣ်နီၤ, လၢတဲဝဲခးယၤသ့ၣ်တဘၣ်နီတမံၤလၢဖဲန့ၣ်ဆၢကတီၢ်န့ၣ်နီၤ, တၢ်ပိာ်ခွါဖိတဂၤန့ၣ် ဖီၣ်ထီၣ်ချံၣ်န့ၣ်နီၤ, ထုးထီၣ်က့ၤချံၣ်တဘ့ၣ်န့ၣ် ကွၢ်ကနၤ, ဘျီဟ့ၣ်လီၤက့ၤဝဲဒၣ်ဆူဖုမံၤလါအိၣ်န့ၣ် တဲဝဲဒၣ် ဖု ကိးအဲၣ်လၢဖုလီၤနီၤ, ဖုဧၢနီၤ, အဝဲဒၣ်ချံၣ်ဆါတဘ့ၣ်အံၤ က့ၤကၠီၤက့ၤနီၤ, ပာ်က့ၤလၢနအိၣ်န့ၣ်, ဒီးလီၢ်ခံန့ၣ် တဘၣ်ခးလၢၤကီယၤကန့ၣ်တဂ့ၤနီၤ, နမ့ၢ်ထံၣ်ယၤလၢလီၢ်ခံလီၢ်လၤန့ၣ်နီၤ တဘၣ်ခးယၤကလၢၤတဂ့ၤ, မ့မ့ၢ်လၢယၤဒီးယထံၣ်နၤဖးယံာ်နီၤ, ဘၣ်ဆၣ်နာ်က့ယတမၤနၤနီတမံၤဘၣ်နီၤ, ယဆိကမိၣ်လၢနကထံၣ်ယၤဖးယံာ်လံဟီ ဘၣ်ဆၣ်နာ်က့နထံၣ်ယၤခဲခဲတဘျီဒံးလၢနီၤ. ပှၤဖုမံၤလါဒုးတမီၣ်န့ၣ်ဘျီန့ၣ် ဖုမံၤလါန့ၣ် ဆိကမိၣ်တၢ်လဲၤဖးယံာ်နီၤ. ဘျီန့ၣ်ဖုမံၤလါတဲအီၤနီၤ, တၢ်လံၤဖိဧၢနီၤ, မ့ၢ်ကန့ၣ်ခီန့ၣ် ဖုအဲၣ်ဒိးသံကွၢ်ဝဲနၤတၢ်တမံၤနီၤ, မ့ၢ်နမၤစၢၤဝဲဒၣ်ဖါတံၢ် နမၤစၢၤဝဲဒၣ်ဖုကသ့ဧါနီၤ. ဖဲဘျီန့ၣ် တဲဝဲဒၣ် တၢ်ပိာ်ခွါဖိတဂၤန့ၣ်နီၤ, တဲဘၣ်ဝဲဒၣ်ဖုမံၤလါန့ၣ်ဒီး ဖုဧၢနီၤ, ဘၣ်မၤစၢၤနၤမတၤလဲၣ်, တၢ်လၢမၤစၢၤနၤမ့ၢ်သ့အလီၢ်န့ၣ် ယကမၤစၢၤနၤနီၤ. ဖဲလီၤန့ၣ်ဖုမံၤလါတဲအီၤ, တၢ်လံၤဖိဧၢ, နမၤစၢၤယၤမ့ၢ်သ့နီၢ်ကီၢ်ဒီး ယလိၣ်ဘၣ်ညီတၢ်မၤစၢၤနီၢ်နီၢ်ကီၢ်ကီၢ်နီၤ, ယဖိမုၣ်ဖိန့ၣ်နီၤ, အဝဲဒၣ်န့ၣ်ဒုး ယလဲၤဒွးလၢဝံလၢမီၢ်ဝံၤလံနီၤ, အဝဲဒၣ်န့ၣ်န့ၣ် တၢ်နုာ်လီၤလၢအကိာ်ပူၤန့ၣ်လံနီၤ. တၢ်နုာ်လီၤလၢအကိာ်ပူၤန့ၣ်ဘျီန့ၣ် တဲဝဲဒၣ် တယံာ်တမီၢ်ဒုးကလီၤအၢထီၣ်သးဒီး ကအီၣ်က့ၤဝဲဒၣ်ပဟံၣ်ဖိဃီဖိတကးတဘၣ် ယဖိယမါ အနီၢ်အကၠီလၢအဂုၤအဂၤဒၣ်န့ၣ်ဒုး ကအီၣ်က့ၤဝဲလီၤ. အဃိန့ၣ် ဝံသးစူၤနမၤစၢၤယၤမ့ၢ်သ့မၤစၢၤယၤမၢ်နီၤ. ဖဲန့ၣ်ဘျီဒုန့ၣ် တဲဝဲဒၣ် တၢ်ပိာ်ခွါဖိတဂၤန့ၣ်နီၤ, ကွၢ်ထီၣ်ဒၣ်ဖုမံၤလါမ့ၢ်တဲဖုဧၢနီၤ, မ့ၢ်ကန့ၣ်ခီန့ၣ် အိၣ်ခိးယၤဖဲတကၠိၢ်ဖိနီၤ, အိၣ်ခိးယၤတကၠိၢ်ဖိ, နအိၣ်ခိးယၤမ့ၢ်ကဲခီန့ၣ်နီၤ, နအိၣ်ခိးယၤ နအိၣ်ခိးယၤမ့ၢ်တကဲဘၣ်ဒီး နက့ၤပာ်စၢၤတဘၣ်နီတမံၤဘၣ်. ဖဲဘျီဒီးဖုမံၤလါတဲဝဲဒၣ် အၢ ဒီဖိဒိၣ်ခွါ နမၢယအိၣ်ခိးနၤဒီး ယကအိၣ်ခိးနၤဝဲသ့နီၤ. ဖဲဘျီန့ၣ် တဲဝဲဒၣ် ဖဲန့ၣ်ဖုမံၤလါန့ၣ် ဆၢထၢၣ်အိၣ်ဖဲန့ၣ်နီၤ, ကၠီဒီးအချံၣ်တခိၣ်ဒီးအချံၣ်ဆၣ်တဘိလၢအခးဝဲဒၣ်တၢ်ဖိသၣ်တဂၤန့ၣ်နီၤ. ဒီးတၢ်ပိာ်ခွါဖိတဂၤနာ်က့တဘျီန့ၣ် အဝဲန့ၣ် က့ၤဃီတစဲးလီၤထိၣ်လီၤမၢ်ဝဲအသးလီၤတဲဝဲ. ထိၣ်လီၤမၢ်သးဘျီန့ၣ်နီၤ, ဟဲဒ်သိးဒ်သိးလၢ ဟဲဂဲၤကွၢ်ဝဲဒၣ်ဖုမံၤလါန့ၣ်, မ့ၢ်ပှၤတဂၤမ့ၢ်သူၣ်ဂ့ၤသးဝါကီထဲလဲၣ်, ပှၤတဂၤမ့ၢ်လိၣ်ဘၣ်ကီယတၢ်မၤစၢၤနီၢ်နီၢ်ကီၢ်ကီၢ်က့ဧါ, ယကဘၣ်စါကွၢ်အီၤနီၤ ပှၤအံၤဒုး, မ့ၢ်ဖုတဂၤဒုး ယကဘၣ်စါကွၢ်အီၤမူနီတဘျီနၤ. ဖဲလီၤတၢ်ဖိသၣ်ခွါ တၢ်ပိာ်ခွါဖိတဂၤန့ၣ်ဒုး ပှၢ်တဘျီန့ၣ် က့ၤဃီတကၠိၢ်ဖိန့ၣ် ထိၣ်ကဲထီၣ်သးလၢဆၣ်ဖိကီၢ်ဖိလၢအဂုၤအဂၤလီၤ. ထိၣ်ကဲထီၣ်သးလၢဆၣ်ဖိကီၢ်ဖိန့ၣ် မတၤလဲၣ်နီၤ, ထိၣ်ကဲထီၣ်သးလၢတၢ်နၢမဲာ်သ့ၣ်တဖၣ်တဲဝဲ. တၢ်နၢမဲာ်သ့ၣ်တဖၣ်န့ၣ်ဒုး ကဲထီၣ်လၢတၢ်နၢမဲာ်ထံကီၢ်န့ၣ် ဟဲဃီၤလၢဖုမံၤလါမဲာ်ညါန့ၣ်, ဖုမံၤလါမဲာ်သၣ်ချံအစုဒ့ခီၣ်ဒ့အနၢ်ပူၤန့ၣ် သီၣ်ညီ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  တဲဝဲဒၣ် ပှၢ် တဘျီန့ၣ်ဒုး ဖုမံၤလါန့ၣ် တဲညီန့ၣ် အၢ ဒီး ဃးသူဖိဒီးတၢ်ဖိဃၣ်တဒူၣ်ဒီးကၢ်လီၤ သုဒၣ်အံၤ, ဒီးသုကျဲမိၢ်ကပိာ်မိၢ်ဒီးလဲၤကီလၢတၢ်ဃၢတလိၣ်မး တဘၣ်မၤကီပှၤယါတဂ့ၤတၢ်အံၤဒုးဒီး ဘၣ်ပှၤတမုာ်တယုၢ်ယ့ၢ်ဘၣ်နီၤ. ဖုမံၤလါဂုၤဃီၤသးလၢန့ၣ်ဒီး တဲဝဲဒၣ်တၢ်ဖိဃၣ်ကျါန့ၣ် ဟဲဃီၤလီၤ. ဂုၤဃီၤလၢန့ၣ်ဒီး တဲဝဲတၢ်ဖိဃၣ်ဖိကျါနာ်က့ ဟဲယူၤလၢအအိၣ်န့ၣ် ဒီဒူၣ်နီၤ. ဖဲန့ၣ်ဘျီဒုး ပှၢ်ဖုမံၤလါဆိကမိၣ်တၢ်ခါဒုးတပ့ၢ်လၢၤဘၣ်နၤ. အဝဲန့ၣ်ဘိၣ်ဘံထီၣ်ဝဲဒၣ်ထဲကူတဘ့ၣ်န့ၣ် ဘံဘိၣ်ဘံထီၣ်သးဝးဂီၤကျီခိၣ်ဘျီန့ၣ် ဆ့ၣ်နီၤအိၣ်ဃိဒိခီတၢ်နီၤ. ဆ့ၣ်နီၤအိၣ်ခိး အိၣ်ခိး ခိး ခိး ခိးညါ တဲဝဲဒၣ်တုၤလၢမုၢ်ဟါနီၤ. မုၢ်ဟါဘျီန့ၣ် တဲဝဲဒၣ် ဖဲန့ၣ်ဒုးတဲဝဲ တၢ်ပိာ်ခွါဖိတဂၤန့ၣ် ထိၣ်ကဲထီၣ်သးလၢအဝဲတၢ်ဖိဃၣ်ဝံၤဘျီန့ၣ်နီၤ. အဝဲန့ၣ်ဒုးတဘျီန့ၣ် ထိၣ်ကဲထီၣ်ဒီးသးလၢထိၣ်တဘ့ၣ်နၤ. ထိၣ်ကဲထီၣ်သးလၢထိၣ်တဘ့ၣ်လီၤဒီး မ့ၢ်ဘၣ်တဲဖုမံၤလါန့ၣ် ကွၢ်ထီၣ်တၢ်ဖဲန့ၣ် ခိးလၢတၢ်မုၢ်လၢ်ပူၤလီၤတဲဝဲ. ခိး ခိးဝဲဒၣ် အဝဲတၢ်ဖိဒိၣ်တဂၤန့ၣ်. ဖဲလီၤတၢ်ဖိဒိၣ်ခွါတဂၤနာ်က့ဒုးတဘျီန့ၣ် ထိၣ်ကဲထီၣ်သးလၢထိၣ်ဖိတဘ့ၣ်လီၤ ဟဲယူၤဖဲဖုမံၤလါမဲာ်ညါန့ၣ် ပျဲးပျဲးပျဲး ပျဲးပျဲးပျဲး ဟဲယူၤဝ့ၢ်ဝီၤယူၤဝ့ၢ်လီၤ မ့ၢ်ဘၣ်တဲအ့ၣ်ဆါလီၤဝဲဒၣ်လၢဖုမံၤလါဖီခိၣ်န့ၣ် ကၠီကနၤ. ဖုမံၤလါဒုးတပိၢ်အါတဲအါဘၣ်နၤ တဲဒီးထိၣ်ဖိဒီး မၤတဘၣ်ယံၤဘၣ်. နအိၣ်လၢတၢ်ဖးဖီ နအ့ၣ်ဆါလီၤဘၣ်ပှၤနာ်က့ဒီးတဘၣ်နီတမံၤဘၣ်. နကျဲမိၢ်န့ၣ် မံကွံာ်ဟီ တၢ်ဆၢကတီၢ်ဘၣ်လၢမုၢ်ခံးလီၤဟါလီၤလံ နကဘၣ်က့ၤမံက့ၤဂဲၤက့ၤအိၣ်ဘၣ်စၢၤထိၣ်ဧၢနီၤ. မၤသုတၢ်နီတမံၤဘၣ်ယဲဒၣ်အံၤန့ၣ်. ဒီးဖဲန့ၣ်ဘျီန့ၣ် ကနၣ်နၤ ပှၤဖးန့ၣ်ဒုးကနၣ်ဖုသးပှၢ်တဂၤဒုး ပှၤမ့ၢ်ပှၤသူၣ်ဂ့ၤသးဝါလီၤမးလဲၣ်နီၤ. တကၠိဖိဘျီန့ၣ် အဝဲန့ၣ်ဒုး ဟဲလီၣ်ဖျါထီၣ်က့ၤအသးသွါနီၤ. ဟဲလီၣ်ဖျါထီၣ်က့ၤအသးသွါဘျီန့ၣ် ကွဲဝဲဒၣ်ဖုမံၤလါန့ၣ် တဲဝဲဒၣ်ဖု ပိာ်ယခံနီၤ. ပိာ်ယခံတၢ်နၤအံၤဒုးမုၢ်ခံးလံနီၤ. က့ၤမံလၢယဟံၣ်နီၤ. ဖဲဘျီဒီးဖုမံၤလါပိာ်ထီၣ်ခံလီၤတဲဝဲ. တုၤမ့ၢ်လၢဖုမံၤလါပိာ်ထီၣ်ခံဘျီန့ၣ် အဝဲန့ၣ် က့ၤကွဲဒၣ်ဖုမံၤလါန့ၣ်, ဝဲဖုမံၤလါလဲၤကွၢ်လီၤဝဲဒၣ်တၢ်လီၢ်တတီၤဒီး အိၣ်ဒီးဟံၣ်ဒီးဃီမူနီၤလီၤမး တၢ်လီၢ်တတီၤအံၤ. ဖဲန့ၣ်ဖုမုၢ်လါလဲၤထီၣ်အိၣ်လၢဟံၣ်ပူၤ အီၣ်မ့ၤအီထံ အိၣ်ဘှံးအိၣ်သါ ပိာ်သကိးတဲသကိးဒၣ်ဘှၢဘှၢနီၤ. ဖဲဘျီန့ၣ် တဲဝဲဒၣ်ပှၤမံၤတဂၤန့ၣ် ကွၢ်တဲဝဲဒၣ်ဖုမံၤလါ မ့ၢ်တဲဖုဧၢနီၤ, နဲဒိးယုၢ်မ့ၢ်န့ၢ်ဘၣ်သီညီသး ယမံၤယါလဲၣ်နီၤ, ယဲဒၣ်ယမံၤတအိၣ်ဘၣ်နီၤ. ဖဲန့ၣ်ဘျီဒုးဖုမုၢ်လါကွၢ်နၤအါ, ပှၤတဂၤဒုး ဘၣ်ယုၢ်န့ၢ်ဒီးလၢအမံၤမၢဒီးလၢယယုၢ်န့ၢ်ဒီးအမံၤဒုးဘၣ်ယုၢ်န့ၢ်အီၤဒ်လဲၣ်နီၤ. ဖဲဘျီန့ၣ် ဖုမုၢ်လါဆိကမိၣ်ဃဲဃဲနၤ, ပှၤတဂၤဒုး ယမ့ၢ်ယုၢ်န့ၢ်အမံၤဒုး ယကဘၣ်ယုၢ်န့ၢ်အမံၤလၢတၢ်ဂ့ၤတၢ်ဝါလီၤ ပှၤအံၤဒုး, မဟါယုၢ်ကြီန့ၢ်ဟီဒုး ခဲကဒုး တဂ့ၤဘၣ်နီၤ. ဖဲဘျီန့ၣ် မ့ၢ်ဘၣ်တဲဖုမံၤလါကိးန့ၢ်အီၤလၢ ကၠီမံၤဂ့ၤ, ကၠီမံၤဂ့ၤနီၤ. ဖုမုၢ်လါကိးန့ၢ်ဝဲဒၣ်ပှၤမံၤတဂၤန့ၣ် အမံၤလၢကၠီမံၤဂ့ၤနီၤ. ဖဲဘျီဒုး ပှၤတဲဝဲဒၣ် အကစၢ်ကိးလီၤညီသးမံၤန့ၣ် ကၠီမံၤဂ့ၤ, ကၠီမံၤဂ့ၤ တဲဝဲ. ကွၢ်ထီၣ်ဖုမံၤလါမဲာ်လီၤ တဲဝဲဒၣ်, ဝဲဖါတံၢ် ဝဲဖု, နတဲယကိး နကိးန့ၢ်ယမံၤလၢကၠီမံၤဂ့ၤ, ကၠီမံၤဂ့ၤမ့ၢ်ယါ. ဒီးတဲဝဲဒၣ် ကိးနလၢကၠီမံၤဂ့ၤလီၤမးလဲၣ်. တိၢ်နီၣ်ဃာ်နီၤ ကၠီမံၤဂ့ၤ, ကၠီမံၤဂ့ၤ, ကစၢ်ဒုးတဲလဲၤလိာ်နၤ ကၠီမံၤဂ့ၤ, ယမံၤမ့ၢ်ကၠီမံၤဂ့ၤနၤ. တၢ်လၢညါနီၢ်ခဲနီၢ်ခီအမံၤတအိၣ်ဒီးတဲဝဲ. စးထီၣ်ဖဲဘျီန့ၣ် ဖုမံၤလါတဲအီၤနီၤ, ကၠီမံၤဂ့ၤဧၢ, နတဲလၢနကမၤစၢၤယၤဒၣ်န့ၣ် နီၢ်ကီၢ်ဧါနီၤ. အလါအနၤ ကၠီမံၤဂ့ၤတဲအီၤနီၤ, တဘၣ်နီတမံၤဘၣ်နီၤ. အဃိန့ၣ်န့ၣ် ယကတဲနၤ ခဲမုၢ်ဆ့ၣ်န့ၣ် ယကလဲၤပိာ်နခံလၢနဟံၣ်နီၤ နအဲၣ်ဧါနီၤ. ယကလဲၤပိာ်နခံလၢနဖိမုၣ်အိၣ်န့ၣ် ယကလဲၤတုၤလၢနဖိမုၣ်အိၣ်န့ၣ် နအဲၣ်ဧါနီၤ. ဒီးမ့ၢ်တဲဖုမံၤလါတဲအီၤဒီး တၢ်ကွၢ်လၢနအဲၣ်ဒိးလဲၤဖဲလဲၣ် နအဲၣ်ဒိးလဲၤဖဲလဲၣ် နလဲၤန့ၣ်နသ့ခဲလၢာ် ကွၢ်လၢနအဲၣ်ဒိးလဲၤန့ၣ်ဘၣ်လီၤ. ယတူၢ်လိာ်မုာ်နၤလၢနကလဲၤလီၤနီၤ. ဒီးတၢ်တဲဝဲဒၣ်လၢဖုမံၤလါန့ၣ် အဝဲလဲၤလၢပှၢ်ပူၤဆၢကတီၢ်န့ၣ်နီၤ, လၢအလီၢ်ခံန့ၣ် တဲဝဲဒၣ် အဖိမုၣ်လၢနီၣ်လံၢ်ဘ့န့ၣ်နီၤ, တဘျီန့ၣ်ဒုးပှၢ်စးထီၣ်ကတၢၢ်ထီၣ်ဒီးလံ တဲဝဲဒၣ်ဖဲန့ၣ်န့ၣ် ကတၢၢ်ထီၣ်န့ၣ်နီၤ ဟးကွၢ်ဒၣ်အမိၢ်အမဲာ် အပုၢ်အမဲာ် အကၠီအမဲာ် အဖိဒိၣ်အမဲာ် အတမုၣ်တခွါအမဲာ်ကျါန့ၣ် ဟးကွၢ်ဝဲဒၣ်ကိးဂၤကိးဂၤဘျီန့ၣ် တဲဝဲဒၣ် တဲဘၣ်ပှၤကညီကိးဒံနီၢ်ဒဲးလီၤ. သုတကျးအံၤန့ၣ်နီၤ သုစံၣ်တပူၤနီတဂၤဘၣ်, ယကအီၣ်သုကိးဒံနီၢ်ဂၤဒဲးလီၤနီၤ. ဖဲဘျီဒုးပှၢ် အမိၢ်အပၢ် အမိၢ်အပုၢ်အဝဲၢ်မုၢ်အဖါတံၢ်အကၠီတကျါန့ၣ် ဒုးဖုးဘၣ်သးလၢကၠီတဲသကိးဒီးတၢ်ဒီးလံနီၤ. တမ့ၢ်ဘၣ်နီၤ ဒ့မုၣ်နီၣ်လံၢ်ဘ့တၢ်ဒီးမၤကဒီးကလဲၣ် တၢ်တဘျီညါဒီး ဒီးတၢ်အံၤတၢ်ကါအံၤကါမျိုးဒုး လၢပဂီၢ်နာ်က့ကဲမးတၢ်ကိၢ်တၢ်ဂီၤလဲၣ်နီၤ မၤသံကၠီကၠီန့ၣ်ဒုးတၢ် ဒီးလီၤပျံၤလီၤဖုးလီၤဘီလီၤမုၢ်နီၤ, ဒီးလီၤသူၣ်ပိၢ်သးဝးနၤတၢ်တခါဒုး အပုၢ်ဝဲၢ်ကျါန့ၣ် တဘျီန့ၣ် ထုးထီၣ်ဃဲး ထုးထီၣ်ဒီး ထုးထီၣ်ချံ ထုးထီၣ်ကွါန့ၣ်နီၤ, ကတဲာ်ကတီၤသးလီၤဒွးဒုး မၤတဂ့ၤ ကဲထီၣ်ဒုး မ့ၢ်ဘၣ်ကျီသံအဒ့မုၣ်န့ၣ် ကကျီဝဲလီၤနီၤ. တၢ်တဟါန့ၣ် ဘၣ်ဝဲဒၣ်လၢလါသံန့ၣ် တဲဝဲဒၣ်, လါသံဘျီဒီး မ့ၢ်ဘၣ်တဲဟံၣ်ပူၤန့ၣ်ဒီး ပှၤဒွဲၣ် ပှၤအိၣ်လၢမ့ၣ်အူထံးန့ၣ် ပှၤဆိးဒီးမ့ၣ်အူဃဲဃဲနီၤ. မ့ၢ်ဘၣ်တဲလၢအတံၤသ့ၣ်နီၤ အကၠီသ့ၣ်အပုၢ်သ့ၣ်တကျါန့ၣ်ဒုး လၢအပိာ်ခွါကျါန့ၣ်ဒုး အကပၤန့ၣ်ဒုး ကၠီဃာ်ဒီးဃဲ ကၠီဃာ်ဒီးဘီ ကၠီဃာ်ဒီးချံထီဘိလီၤနီၤ, လၢတၢ်ပလီၢ်ပူၤန့ၣ် ဒီးတၢ်တနၤညါန့ၣ် တဲဝဲဒၣ်နီၣ်လံၢ်ဘ့န့ၣ် တၢ်မံဘၣ်ဒီတနၤန့ၣ် ဆ့ၣ်နီၤဝဲဒၣ်ဖဲဃီတိၤခိၣ်န့ၣ်, ဆ့ၣ်နီၤဆ့ၣ်နီၤတုၤလၢမုၢ်ဘိးကဝါဘျီန့ၣ်နီၤ, တုၤလၢပှၤခိးတၢ်ဒီနၤလီၤ ပှၤမံမုာ်ဒီး ဒ်သိးမုၢ်ဝါထီၣ်က့ၤလီၤ ပှၤမဲာ်လီၤဘျံးလီၤ ပှၤအဲၣ်ဒိးမံကယၤန့ၣ်မး အဆၢကတီၢ်န့ၣ်, နီၣ်လံၢ်ဘ့န့ၣ် ယူထုးလီၤဝဲဒၣ်အမိၢ်န့ၣ်တဲဝဲ ယူထုးလီၤဝဲဒၣ်အမိၢ်ဘျီန့ၣ်နီၤ, ပှၤကွၢ်န့ၣ် အပုၢ်အဝဲၢ်ကျါန့ၣ် ကိးပသူထီၣ်လံနၤ, နီၣ်လံၢ်ဘ့ယူထုးလီၤမိၢ်မိၢ်လံ. တဘျီန့ၣ်ဒုး အပုၢ်ဝဲၢ်ကျါန့ၣ် ဖုလီၤပှီၢ်ထုးထီၣ်ချံထုးထီၣ်ဘီထုးထီၣ်နၤန့ၣ်, ကွၢ်ဒီး ပှၤကွၢ်ဒီးလံ တဘျီနီၣ်လံၢ်ဘ့န့ၣ်နီၤ, အမဲာ်သၣ်န့ၣ်ဒုးသူဆွံးဒီးလံနီၤ, အခိၣ်ဆူၣ်န့ၣ်ဝါထီၣ်ဒီးခရၢကနၤ ဝ့ၢ်နီၤ ကွၢ်တလီၤဂာ်ပှၤကူပှၤကညီလၢၤဘၣ်လီၤန့ၣ် အပုၢ်ဝဲၢ်ကျါန့ၣ် ထုးထီၣ်ဒီးချံန့ၣ်ခးအီၤလီၤနီၤ. ပှၤဒ့ၣ်ခးန့ၣ် ဒ့ၣ်တဝံၣ်လီၤဝဲဒၣ်အမိၢ်လီၤတဲဝဲဒၣ်, ပှၤဒ့ၣ်ခးအီၤ ပှၤဒ့ၣ်ခးအီၤဒ့ၣ်ဘၣ်န့ၣ် ဒ့ၣ်တဝံၣ်လီၤပှၤကညီလီၤန့ၣ်, တဲဝဲဒၣ်အီၣ်ညါဝဲဒၣ်အမိၢ်ကီၢ်ယူၢ်ဘိန့ၣ်နီၤ ပြး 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 အီၣ်ဝဲဒၣ်အမိၢ်ကီၢ်ယူၢ်ဘိသွံၣ်န့ၣ် သီၣ်ညါကြီ ယူၢ်လီၤသီၣ်ညါကြီ ကြီ ကြီ တကၠိၢ်ဖိန့ၣ်နီၤ အမိၢ်သံနီၤ. ဖဲဘျီဒုးပှၢ်ပုၢ်ဝဲၢ်န့ၣ် ခးဒီးချံနာ်က့သ့ၣ်န့ၣ် တဘၣ်နီတမံၤဘၣ်တဲဝဲဒၣ်, တစးဝဲဘၣ်နီၤ ပှၤခးဘၣ်ဖီဖီန့ၣ်န့ၣ်, ချံဆါန့ၣ်နုာ်လီၤန့ၣ် နုာ်လီၤခဲလၢာ်နာ်က့တစးဝဲဘၣ်နီၤ. တကၠိၢ်ဖိလီၤနၤ တဲဝဲနီၣ်လံၢ်ဘ့ဒၣ်န့ၣ်ဒုး က့ၢ်လီၤဝဲဒၣ်ဆူဟံၣ်ကပၤန့ၣ် တဲဝဲဒၣ်ဆူတၢ်ချၢဃံလၢ အဝဲသဝီဖိဖျၢၣ်န့ၣ်အကပၤန့ၣ်, စံၣ်တခွဲစံၣ်ကၠီၤကျီၤ စံၣ်တမှံလီၤန့ၣ် စံၣ်လီၤလီၤမးနီၤ. ဝ့ၢ်စးထီၣ်ဖဲတဘျီဒီး အပုၢ်ဝဲၢ်ဒၣ်န့ၣ်ဒုး ကၠီၣ်ထံသးပှီၤပှီၤ ပှၤတဲနၤ အ့ တၢ်တဘျီညါဒုး ပမၤတပ့ၢ်လၢၤဘၣ်, ဒ့မုၣ်ဧါဒ့ဖီဧါဒုး ပတဲတဘၣ်လၢၤဘၣ်, ပမ့ၢ်တိၢ်ဒုး ပဘၣ်ခးခဲလၢာ်လီၤ. မ့ၢ်ဘၣ်ခးဒုး ပဘၣ်ခးလီၤနီၤ, ပဘၣ်မၤသံဒုး ပကဘၣ်မၤသံလီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်အဒ့မုၣ်တဂၤန့ၣ် စံၣ်လီၤဝဲဆူပှၢ်ပူၤလၢသဝီချၢန့ၣ်, စံၣ်လီၤလီၤန့ၣ်နီၤ, ပှၤ ဖဲန့ၣ်ဘျီဒုး အဒီပုၢ်ဒီဝဲၢ်လၢအဂၤကရၢၢ်န့ၣ်ဒုး ဆ့ၣ်နီၤဟီၣ်ကွၢ်လီၤဒီးအမိၢ်တဂၤန့ၣ်အသံန့ၣ်နီၤ, ဆ့ၣ်နီၤဟီၣ်ကွၢ်လီၤဒီး ပှၤတဲ ဘၣ်ဃးလၢအဖုအပၢ်ဒုး တဟဲက့ၤဒံးဘၣ်. ဖဲန့ၣ်ဘျီဒီး မ့ၢ်တဲန့ၣ် ပှၤခိးဝဲဒၣ်ဖုမံၤလၢ်တကဲလၢၤဘၣ်နၤ တဲဝဲဒၣ်. ပှၤခိးဖုမံၤလၢ်တကဲလၢၤဘၣ်ဒီး တၢ်ခံသီသၢသီလံဒီး တပၢၢ်ထီၣ်ဘျီဒီး ပှၤခိးလၢန့ၣ်ဟီဒုးဒီး ပှၤခိးပ့ၢ်လၢၤလဲၣ် နၢအုၣ်လံဒီးလၢန့ၣ်ဂၤ, ပှၤခူၣ်လီၤဝဲဒီးအမါန့ၣ် ဒီးတုၤမ့ၢ်လၢပှၤခူၣ်လီၤဝဲအမါဝံၤဘျီန့ၣ်န့ၣ် ဖုမံၤလၢ်ဒုးပှၤ အဝဲဒၣ်န့ၣ်ဒုး ကတီၤထီၣ်သးလၢကဟဲက့ၤလၢသီလီၤနီၤ. ကတီၤထီၣ်သးလၢသီလၢကဟဲက့ၤဘျီန့ၣ်နီၤ အဝဲန့ၣ်ကွဲထီၣ်ဒီးကၠီမံၤဂ့ၤခံဂၤန့ၣ်လီၤဟဲက့ၤ. ကၠီမံၤဂ့ၤန့ၣ် ဟဲက့ၤထီၣ်တလၢထီၣ်ဝဲဒၣ်ဖဲပှၢ်န့ၣ်တစဲးလီၤဒီး အဝဲန့ၣ်နီၤ တၢ်ကဲဒ်သိး တၢ်သူတၢ်ပိၤတမံၤယ့လီၤနီၤ ပှၤန့ၣ် ပှၢ်ဖဲလီၤဖုမံၤလၢ်ကွၢ်ဒီးတၢ်လီၢ်တတီၤဒီး ဟဲလၢညါဟဲမးမးဒီး တၢ်လီၢ်တတီၤဒီးဟဲခိးမီဖဲ ဟဲမးမး တထံၣ်ပှၤကူပှၤကညီနီ ပှၤဟံၣ်ပှၤဃီနီတဖျၢၣ် ဒီးမနၤလဲၤမံညီလၢပှၤဟံၣ်တဖျၢၣ်မူနီၤနၤ. ဖုမံၤလၢ်နာ်က့ တဆိကမိၣ်တၢ်နီတမံၤလီၤန့ၣ် အဝဲကၠီမံၤဂ့ၤတဲအီၤ ယကပိာ်နခံ က့ၤ လီၤဖုမံၤလၢ်ဟဲက့ၤ ကၠီမံၤဂ့ၤဟဲပိာ်ခံန့ၣ် ကၠီမံၤဂ့ၤဟဲ ဟဲ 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 မ့ၢ်တဲန့ၣ်နီၤ ဟဲတုၤဝဲဒၣ်လၢဖုမံၤလၢ်ဟံၣ်ဃီတၢ်လီၢ်ဘျီန့ၣ်နီၤ. ဖဲန့ၣ်ဘျီဒုးပှၢ်ဖုမံၤလၢ်ဟဲက့ၤထီၣ်လီၤဒီး က့ၤစးသံကွၢ်မါနၤ တၢ်မုၣ်ပှၢ်လဲၤဖဲလဲၣ် အတဲဘၣ်အဖိအလံၤန့ၣ် အဖိအလံၤတဲအီၤဒီး ဖုဧၢ ဒီးပၢ်ဧၢနီၤ မ့ၢ်ဖံဖံဒုးန့ၣ် အလံၤမ့ၢ်တဲအီၤ ဖံဖံဒုး အဝဲညါညါလၢ နီၣ်လံၢ်ဘ့န့ၣ် အီၣ်လံနီၤ. မ့ၢ်ဖဲန့ၣ်ဘျီဒုးန့ၣ် ပှၢ်ဖုမံၤလၢ်ဒုးပှံၢ်ထီၣ်ဒၣ်ရဲၣ်လီၤနၤ ဖိဒီးဖိဒီး တၢ်အံၤဒုးအီၣ်ကဒီးလၢအမိၢ်ဘျီဒုးလဲၤက့ၤကလဲၣ်နၤ. ဖဲန့ၣ်ဆၢကတီၢ်န့ၣ်နီၤ ပှၢ်ဖုမံၤလၢ်ဒုးထုးထီၣ်အချံၣ်ထုးထီၣ်အဘီတဘ့ၣ်တဲဝဲ ထုးထီၣ်အဘီတဘ့ၣ်သွါကနၤဘျီန့ၣ် ဝၢ်လီၤလၢအဖိအလံၤကျါန့ၣ် သံကွၢ်အဖိအလံၤလၢတၢ်ဂ့ၢ်တၢ်ကျိၤတၢ်ကဲထီၣ်အသးနီၤ. ဒီးအဖိအလံၤကျါန့ၣ်တဲအီၤဒီး သ့ၣ်ညါဘၣ် ဒီးအိၣ်ဒၣ်ဒီးဒ့မုၣ်တဂၤန့ၣ်လီၤ ဒ့မုၣ်နီၣ်လံၢ်ဘ့န့ၣ် အဝဲန့ၣ်ဒီးတသ့ၣ်ညါယဘၣ်ခဲဒုးစံၣ်လီၤဝံၤလံနီၤ စံၣ်ဆူပှၢ်ပူၤန့ၣ် ပှၤခးဒီးချံၣ်ဒီးဘၣ်ကလၢ်မ့ၢ်အသံလံအမူဒံးအသ့ၣ်ညါဘၣ် စံၣ်လီၤဆူပှၢ်ပူၤန့ၣ် ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဖုမံၤလၢ်ဒုးတဲဝဲဒၣ်သံကွၢ်လၢ စံၣ်လီၤဖျဲၣ်ပာ်လဲၣ် ကန့ၣ်ကန့ၣ်နီၤ. ပှၤတဲဒီး စံၣ်လီၤဖဲန့ၣ် ဖုမံၤလၢ်ဒုးကွဲထီၣ်ဝဲဒၣ်ကၠီမံၤဂ့ၤလၢဟံၣ်ပူၤန့ၣ် ဖဲလီၤကၠီမံၤဂ့ၤလဲၤထီၣ်ယဲလီၤတဲဝဲ ကၠီမံၤဂ့ၤန့ၣ်လဲၤထီၣ်လၢဟံၣ်ပူၤန့ၣ် ကွၢ်တၢ်လံဝါ လံဝါ ကွၢ်တၢ်ဃဲ ဃဲနၤတဲဝဲဒၣ် ကွၢ်ကွၢ်ကွၢ်နၤအလါ ကွၢ်ထံၣ်ဝဲဒၣ်ဒၢးတဖျၢၣ်န့ၣ် တမ့ၢ်တၢ်ယိယိဖိဘၣ်နီၤ. ကွၢ်ပသ့ၣ်ဟံၣ်တဖျၢၣ်န့ၣ် တ့တၢ်ညါတဲဝဲဒၣ်မံးနံး 10 20 ညါသၢ. ဖဲလီၤန့ၣ် ဖုမံၤလၢ်တဲအီၤဒီး ဒီး တၢ်လံၤဖိကၠီမံၤဂ့ၤဒီး တမ့ၢ်ဘၣ်နီၤ ကွၢ်ပသ့ၣ်ယဟံၣ်တဖျၢၣ်ဒီးဘၢဘၢလဲၤလိာ်ယၤလီၤ. အါလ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 ါ နဟံၣ်တဖျၢၣ်ဒုးတမ့ၢ်ဟံၣ်ကလီကလးဘၣ်ဖုဧၢနီၤ. ဟံၣ်တတိၢ်အံၤဒုးနတ့ထီၣ်လၢကလဲၣ်. ဖဲနတ့ထီၣ်နဟံၣ်တဖျၢၣ်အစိၤန့ၣ် နတ့ထီၣ်လၢမတၤလဲၣ်နီၤ. ဖုမံၤလၢ်နာ်က့ ဆိကမိၣ်ထံလီၤနၤ ဒီးဟံၣ်တဖျၢၣ်ဒီးတ့ထီၣ်ယၤလီၤ ပတ့ထီၣ်ယၤအံၤလီၤမးလဲၣ်. လီၤန့ၣ်နီၤ ကၠီမံၤဂ့ၤတဲဖု တမ့ၢ်ဘၣ်. နတ့ထီၣ်ကၠီအံၤဒုးမ့ၢ်လံ ဘၣ်ဆၣ်သနာ်က့နီၤ ပှၤနဟံၣ်တဖျၢၣ်ဒၣ် အိၣ်ဒၣ်ကမၣ်ဟဲ နကဘၣ်ဟ့ၣ်က့ၤအကမၣ်ဒီဒူၣ်ညါဟံၣ်တဖျၢၣ်န့ၣ် ဘၣ်ဃးလၢနကဘၣ်ဟ့ၣ်က့ၤတၢ်ကမူၤတၢ်ကမၣ်လၢနကဘၣ်ဟ့ၣ်က့ၤ ဒ်သိးနကဘၣ်ဟ့ၣ်က့ၤနကမၣ်န့ၣ် ဒီဒူၣ်ညါလၢဟံၣ်တဖျၢၣ်အဃိန့ၣ် ဝ့ၢ်ဖုမံၤလၢ်ဖုးဘၣ်သးလၢကၠီနၤ တမ့ၢ်ဘၣ်လံကွၢ် နဟးတဲကြၢးရ့ကၠီမံၤဂ့ၤ ဟံၣ်ဒီးယလဲၤကျီန့ၢ်သ့ၣ်ဒီး မ့ၢ်ဘၣ်တဲဒီးယဆှ့ၣ်န့ၢ်ဒီးဖုဒါဒီးယမၤထီၣ်ယၤလီၤမးလဲၣ်. တမ့ၢ်ယၤန့ၣ်ဘၣ်. နလဲၤကျီသ့ၣ်န့ၣ် ဘၣ်ဝဲဒၣ်ဒီးပှၤတၢ်သ့ၣ်မး တၢ်လၢပှၤတၢ်သ့ၣ်န့ၣ်တကးဒံးဘၣ်န့ၣ် တၢ်လီၢ်ဝဲန့ၣ် ပၣ်ဘၣ်ဃးဝဲဒၣ်ဒီးထံကစူၤထံကစၢ် ဘၣ်ဃးဝဲဒၣ်ဒီး ပှၢ်ကစူၤပှၢ်ကစၢ် တၢ်လီၢ်တၢ်ကျဲအကစၢ် တကးဒံးဘၣ်န့ၣ် နလဲၤကျီန့ၢ်ဟံၣ်တိၢ်အံၤ နလဲၤကျီန့ၢ်သ့ၣ်ထူၣ်ဟံၣ်ထူၣ်န့ၣ်နီၤ ဘၣ်ဝဲဒၣ်လၢတၢ်နါမုၣ်အဟံၣ်ထူၣ်နၤဧၢ. ဒီးတၢ်နါမုၣ်အသ့ၣ်ထူၣ်တကျါန့ၣ်န့ၣ် ပှၢ် တမ့ၢ်ဟံၣ်သ့ၣ်ထူၣ်ကလီကလးဘၣ် သ့ၣ်ထူၣ်ကျါန့ၣ် အဝဲန့ၣ်တၢ်ဝဲမး တၢ်နါမုၣ်အသ့ၣ်ဒၣ်ဝဲန့ၣ် ခီဖျိလၢနလဲၤကျီဘၣ်အကျါန့ၣ် ပၣ်ဟံၣ်ထူၣ် ပၣ်ဃုာ်တထူၣ်အကျါန့ၣ် ပၣ်ဃုာ်ဝဲဒၣ်တၢ်နါမုၣ်အဟံၣ်ထူၣ်ဃီန့ၣ်နီၤ နကဘၣ်ဟ့ၣ်ဝဲဒၣ်စ့ 50, နကဘၣ်ဟ့ၣ်က့ၤအီၤစ့ 50 န့ၣ်နီၤ, နကဘၣ်ဟ့ၣ်ကလဲၣ်န့ၣ်, နကဘၣ်မၤလီၤန့ၢ်ဝဲဒၣ်ထိးနွံဒု, ထိးနွံဒုန့ၣ် နကဘၣ်လုၢ်လီၤက့ၤဝဲဒၣ်ဆူ နလဲၤကျီသ့ၣ်ထူၣ် နဟံၣ်ထူၣ်တကျီၢ်ယၤလီၢ်န့ၣ်. ဖဲန့ၣ်ဘျီဒု ပှၢ်ဖုမံၤလါဖုဘၣ်သးလၢကၠီနၤ အဲၣ်ဒိးထိးနွံဒုညါအိၣ်ဝဲလဲၣ်. တဲဘၣ်ဝဲဒၣ်ကၠီမံၤဂ့ၤန့ၣ်ဒီး ဖိဒိၣ်ခွါဒီး တၢ်လံၤဖိကၠီမံၤဂ့ၤဒီး ပထိးအိၣ်ဘၣ်နၤ နွံဒုညါ, ပဘုၣ်ထိးကန့ၢ်တဒုတဒု ကီဘၣ်ဒီးပၢၤဒီးပၢၤဂီၢ်ဒီးဖးနးညါဒီး ထိးနွံဒုညါဒုညီဝဲလဲၣ်နၤ. ကၠီမံၤဂ့ၤန့ၣ် တဲဝဲတဘၣ်ကိၢ်တဂ့ၤ ဖု, မ့မ့ၢ်လၢထိးန့ၣ်နီၤ ယကလီၤန့ၢ်နၤန့ၣ်လီၤ, ထိးနွံဒုန့ၣ် ယကလီၤန့ၢ်နၤနီၤ. ဘၣ်ဆၣ်သနာ်က့ အိၣ်ဒံးဒီးနဖုဒါဒံးမး နလဲၤကျီဝၣ်န့ၣ်, နလဲၤကျီဝၣ်န့ၣ် ဘၣ်ဝဲဒၣ်လၢနါထံတရီနါထံ တၢ်အၢတၢ်သီအလီၢ်လဲၣ်လဲၣ်လီၤ နလဲၤကျီတၢ်ဒ်သိးနဟံၣ်တဖျၢၣ်အတၢ်ဖိတၢ်လံၤကျါန့ၣ်. ပှၢ်ဖုမံၤလါဒုတဲဒီးလံနီၤ, ဒီးမၤဂ့ၤကၢ်လီၤ တဘျီညါတၢ်လံၤဖိနီၤ. ပှၢ်ကၠီမံၤဂ့ၤဒုဘျးမးမး ကၠီမံၤဂ့ၤတဲဝဲဒၣ်, အံၤနာ်က့ နမ့ၢ်မၤဘူၣ်လီၤလၢဆီဒီးန့ၣ် နမ့ၢ်မၤဘူၣ်လီၤလၢထိးန့ၣ်, အဲၣ်ဒိးဖုမံၤလါတဲထိးတအိၣ်ဒီးဘၣ်နီၤ. ဖဲလၢကၠီမံၤဂ့ၤတဲဝဲဒၣ်လိၣ်ဘၣ်ဖု, ယကမၤဘူၣ်ယနၤထံၣ်, ထိးန့ၣ် ယထိးအိၣ်ဒီဒူၣ်လီၤယၤအံၤန့ၣ် ယဘုၣ်ယကဲထိးကစၢ်မီၢ်ယၤအံၤ. အီ ကန့ၣ်ကီး ဖုမံၤလါနံၤထီၣ်ဃဲဃဲ, အါလၢ်လၢ် ဖုမံၤလါတဲအီၤဒီး ကိးညါကီးလၢတၢ်ဖိဒိၣ်ဧၢ တၢ်လံၤခွါဧၢနီၤ, ကၠီမံၤဂ့ၤဧၢ ကိးညါကီးလၢ အဝဲနဲနမ့ၢ်ကီးထိးအကစၢ်တဂၤဒီး အဃိန့ၣ်ဒီး နလီၤန့ၢ်ကီးယၤဒ်ယသးခုကီးဝဲတကဲးနီၤ. ဘၣ်ဆၣ်နာ်က့ ကၠီမံၤဂ့ၤတဲအီၤနီၤ ဖုဧၢနီၤ, အဝဲဒၣ်ဒီးယကတဲနၤတီတီလီၤနီၤ, ယမ့ၢ်လဲၤဒုးအီၣ်လၢယထိးနာ်က့သ့ၣ်ဒုး ပှၤဒူၣ်န့ၣ်မ့ၢ်ကလံၤကလံၤဒုး ကယါလိာ်သးဒီးယၤ ကအ့ၣ်လိာ်သးဒီးယၤ ကဒုးလိာ်သးဒီးယၤဒၣ်, ဘၣ်ဆၣ်သနာ်က့ နကဘၣ်ပီၢ်ယခံ, နကဘၣ်ပီၢ်ယခံ, နမ့ၢ်ပီၢ်ယခံန့ၣ်နီၤ, ဘီတဘ့ၣ်လၢအိၣ်လၢနစုလိၤန့ၣ်န့ၣ် နကဘၣ်ကၠီဃု ချံၣ်ဒုးနမၤတန့ၢ်ဘၣ်, ချံၣ်ဒုးတကဲထီၣ်ဘၣ်, နကဘၣ်ကၠီဘီတဘ့ၣ်န့ၣ်နီၤ. ဘၣ်မနုၤဃိလၢယမၢဝဲဒၣ်နကၠီဘီတဘ့ၣ်န့ၣ်လဲၣ်နီၤ. ဘီတဘ့ၣ်န့ၣ်န့ၣ် ဖးယံာ်လံနီၤ, ဘီတဘ့ၣ်န့ၣ်ဒုး ယသ့ၣ်ညါထွဲဒၣ်နဘီတဘ့ၣ်အဂ့ၢ်အကျိၤနီၤ. ဘီတဘ့ၣ်န့ၣ် လၢနဖုနဖံနဖုနဖၢနဖၢနဖဲအစိၤလံနီၤ. နတဘျုးစိၤလံ နဖုတဘျုးစိၤအစိၤလံ ဘီတဘ့ၣ်န့ၣ်, အဝဲသ့ၣ်န့ၣ် တဆီတဆီန့ၣ် ဟ့ၣ်လီၤက့ၤနၤတမ့ၢ်ယၤ. ဖဲနဖုဖးဒိၣ်သံက့ၤန့ၣ် နဖုဖးဒိၣ်ဟ့ၣ်လီၤက့ၤနၤတမ့ၢ်ယၤ, ဖုမံၤလါ. ဖုမံၤလါန့ၣ်နီၤ ဆိကမိၣ်နီၤ အဲၣ်ဒိး ကၠီမံၤဂ့ၤတဂၤ သ့ၣ်ညါတၢ်ညါတဘၢဘၢညါ သ့ၣ်ညါယဂ့ၢ်ယကျိၤ သ့ၣ်ညါယဒၣ် ဘီတဘ့ၣ်ဂ့ၢ်ကျိၤထံဆးဒီး သ့ၣ်ညါညီဝဲလၢကျဲယၤလီၤနီၤ. ဖဲလီၤန့ၣ် ဖုမံၤလါတဲဒံးအဂၤတဘၣ်လၢ ဖုမံၤလါတဲဝဲမ့ၢ် ကၠီမံၤဂ့ၤမ့ၢ်, မ့ၢ်ကၠီမံၤဂ့ၤ, ဘီတဘ့ၣ်န့ၣ် မ့ၢ်ဒၣ်ယဖုဖးဒိၣ်ဟ့ၣ်လီၤယၤန့ၣ်လီၤ. OK, မ့မ့ၢ်ကန့ၣ်ခီန့ၣ်နီၤ, နဲဒၣ်န့ၣ်န့ၣ် ဘီတဘ့ၣ်န့ၣ်န့ၣ် အတိၢ်တအိၣ်ယၤနီၤ. ဖဲလီၤန့ၣ် ဖုမံၤလါဆိကမိၣ်ဃဲဃဲ အီ ဘီတဘ့ၣ်ဒီးအတိၢ်ဝဲဒီးနီၤ, ယဘီၣ်လီၤပာ်ဃာ်ဝဲ. ဖဲန့ၣ်ဘျီန့ၣ်န့ၣ် တဲဝဲဒၣ် ဖုမံၤလါန့ၣ် က့ၤထီထီၣ်ဝဲဒၣ်ဒီးအဘီတဘ့ၣ်န့ၣ် အတိၢ်ဃဲကနး, က့ၤထီထီၣ်က့ၤအဘီတဘ့ၣ်န့ၣ် အတိၢ်ဃဲကနး ဖဲန့ၣ်ဝံၤဘျီန့ၣ် တဲဘၣ်ကၠီမံၤဂ့ၤန့ၣ်နီၤ, ဒီးတမ့ၢ်ဘၣ်ဒီး ယဖိမုၣ်န့ၣ် ယဖိမုၣ်လၢနီၢ်လံၢ်ဘ့တဂၤမ့ၢ်လဲၤဖျိလံဖဲလဲၣ် မ့ၢ်နသ့ၣ်ညါထွဲယၤနီၤ. ကၠီမံၤဂ့ၤတဲဝဲဒၣ် နဖိမုၣ်န့ၣ်ဒုး ပှၢ် တၢ်နါမုၣ်ဒီးဖးန့ၣ်တဲဝဲ, တၢ်နါမုၣ်တဂၤဒုး တမ့ၢ်တၢ်နါမုၣ်ယိယိပဖိဘၣ်နီၤ. အပျဲၢ်ဒုးမ့ၢ်ဝဲဒၣ်လၢ တၢ်အၢတၢ်သီတရဲနါထံအၢသီလဲၣ်လဲၣ်နီၤ. အဃိန့ၣ်ဒုးနီၤ တၢ်ဒိးသ့ၣ်တဖၣ်န့ၣ်ဒုး တမ့ၢ်တၢ်ယိ တၢ်ကလီကလးတၢ်ယိယိဖိဘၣ်နီၤ. အါ မ့ၢ်ဖဲန့ၣ်ဘျီဒုန့ၣ် ဖုမံၤလါဖုးဘၣ်သးလၢကၠီနီၤ. အ့ ဒီးနတၢ်န့ၣ်အိၣ်န့ၣ်ထံတၢ်အၢတၢ်သီလဲၣ်လဲၣ်လီၤမုၢ် နန့ၣ် တရဲနါထံတၢ်ဒီးတၢ်ရဲနၤ တၢ်အၢတၢ်သီလဲၣ်လဲၣ်ဒီး ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်ကၠီမံၤဂ့ၤန့ၣ် တဲဘၣ်ဝဲဒၣ်လၢဖုမံၤလါန့ၣ်, ဖုဧၢနီၤ မ့ၢ်ကဲဒုးအိၣ်ခိးဒ်နီၤ, ယဲဒၣ်ဒုးနပီၢ်ယခံတသ့ဒံးဘၣ် ခဲဆၢကတီၢ်န့ၣ် ယကဘၣ်က့ၤဟံးဆိထိးနီၤ. ယကဘၣ်က့ၤဃုဆိယထိးဒ်သိးလၢယထိးဖးသ့ၣ်တဖၣ်လၢယကဘၣ်လဲၤဟ့ၣ်လီၤဆူတၢ်နါမုၣ်အိၣ်မ့ၢ်ဂ့ၤ, ဒီးယကဘၣ်လဲၤဟ့ၣ်လီၤက့ၤဆူတရဲနါထံအိၣ်သ့ၣ်တဖၣ်န့ၣ်န့ၣ်, ဒီးအကတီၢ်မ့ၢ်ဘၣ်န့ၣ် ယကဟဲက့ၤကိးကဒါက့ၤနၤနီၤ. ဖဲလီၤကၠီမံၤဂ့ၤဒုး က့ၤဝဲဒၣ်လၢအကစၢ်တၢ်မၤ အဝဲအၢၣ်လီၤဝဲဒၣ်ဖုမံၤလါကန့ၣ်အသိးဒီး အဝဲက့ၤန့ၣ် က့ၤကဒၢပ့းလီၤမၢ်ဆွံဒီးဝဲဝၣ်အီၤတဝီချၢဃံလွါလီၤမၢ်လီၤ. ပှၢ်ဖဲန့ၣ်ဘျီန့ၣ် တဲဝဲဒၣ်လၢသဝီဂၤတဖျၢၣ်နီၤ, လၢဖုမံၤလါလဲၤဝဲဒၣ်လၢသဝီတဖျၢၣ်လၢလဲၤဝဲဒၣ်လၢသရၣ်အိၣ်လၢ အလဲၤဒွးအသးလၢ သရၣ်ဖးဒိၣ်တဂၤန့ၣ် အသဝီတဖျၢၣ်န့ၣ်အပူၤန့ၣ် တၢ်လီၢ်ဖဲန့ၣ်န့ၣ် တဲဝဲဒၣ်တၢ်ဟူထီၣ်သါလီၤ တၢ်ကတၢထီၣ်ကတၢလီၤ, တၢ်ဟူထီၣ်သါလီၤကလဲၣ်န့ၣ်, ပှၤတဲဒီးအၢ ပှၤထံၣ်တၢ်ပိာ်မုၣ်တဂၤဒုးဒိၣ်တၢ်ဂ့ၤဒိၣ်မး ခိၣ်ဆူၣ်သူကြ့ကနၤ ခိၣ်ဆူၣ်ဖးထီနီၤ. ဒီးဟဲလၢသဝီဘျီန့ၣ်နီၤ ဒိၣ်တၢ်ဂ့ၤဒိၣ်တၢ်ဝါဟးလၢပှၤဟံၣ်တဖျၢၣ်တဖျၢၣ်ဘျီန့ၣ် တဲဒၣ်ဒီးပှၤကူပှၤကညီမုာ်မး ပှၤတဲ, မ့ၢ်အအိၣ်တၢ်လီၢ်အိၣ်တၢ်ဆီးတၢ်လီၢ်တၢ်ကျဲဖဲလဲၣ် ပှၤတဲပှၤသံကွၢ်အံၤန့ၣ်မးနီၤ. ဖဲဘျီန့ၣ်ဒီး တၢ်လၢနီၣ်လံၢ်ဘ့ဖဲန့ၣ်ဆၢကတီၢ်န့ၣ် ပှၤ အဝဲန့ၣ်တသ့ၣ်ညါလီၤသးလၢအအၢထီၣ်သီထီၣ်နီတမံၤဒံးဘၣ်နီၤ. အဝဲန့ၣ်ဟးလၢပှၤဟံၣ်ပှၤဃီဝံၤဘျီန့ၣ် တဲဒ်သိးဟးတဲထီၣ်ဒီးပှၤကညီမုာ်မုာ်ခုၣ်ခုၣ်လီၤနီၤ. ဒီးတၢ်တဲဝဲဒၣ်ဖဲန့ၣ်န့ၣ် ဟါလီၤခီန့ၣ် ဘၣ်ဒီးဝဲဒၣ်လၢလါပှဲၤမုၢ်န့ၣ်ဝဲဒၣ် လါပှဲၤမုၢ် ဖရိထူလါမ့ၢ်ပှဲၤမုၢ်ယါန့ၣ်ဆၢကတီၢ်န့ၣ်နီၤ. နီၣ်လံၢ်ဘ့ဒၣ်န့ၣ်ဒုး ပှၤတၢ်တနၤန့ၣ်ဒုးန့ၣ်နီၤ ဟးလၢပှၤဟံၣ်တဖျၢၣ်လီၤတဲဝဲဒၣ်နီၤ. သုဟံၣ်ဖိဃီဖိတဒူၣ်အံၤဒုး ခဲမနၤဒုး ကဟဲအီၣ်သုနၤ, ယကဟဲအီၣ်သုသပှၢ်ကတၢၢ်လီၤတဲဝဲဒၣ်. ဝ့ၢ်ပှၤဟံၣ်ဖိဃီဖိဒူၣ်န့ၣ် ဖုးဘၣ်သးဒီဒၢးတဲဝဲဒၣ်. အဖိမုၣ်အဖိခွါ အဖိမုၣ်ကနီၤ ဖိသၣ်ခွါဒူၣ်နာ်က့ဒုး တနၤန့ၣ် အိၣ်လၢခါတဖျၢၣ်ပူၤန့ၣ် ပှဲၤကတ့ၢ်ထါန့ၣ်, ထုးထီၣ်ဒီးချံၣ်ထုးထီၣ်ဘီန့ၣ် ထုးထီၣ်ဒီးဃဲထုးထီၣ်ဒီးဒီထုးထီၣ်ဒီးဘီန့ၣ်, ပှၤအိၣ်ခိးဒီသတၢၢ်လီၤဟံၣ်ဖိဃီဖိလီၤနၤ. ဘၣ်ဆၣ်သနာ်က့တန့ၢ်ဘၣ် တဲဝဲဒၣ်လၢမုၢ်နၤခီဆၢကတီၢ်န့ၣ်နီၤ. နီၣ်လံၢ်ဘ့န့ၣ်နီၤ တၢ်နါဖးဒိၣ် တၢ်မုၢ်ပှၢ် တၢ်နါမုၢ်ပှၢ်ဖးဒိၣ်တဂၤန့ၣ်ဒုး လီၤဒီးအီၤဆၢကတီၢ်န့ၣ်န့ၣ် အဝဲန့ၣ်ထီၣ်လၢပှၤဟံၣ်ပူၤန့ၣ် ဂံၢ်ဆူၣ်တဲဝဲဒၣ် ဂံၢ်ဆူၣ်ဂၤန့ၣ်ဒုး မ့ၢ်ဒၣ်ဂံၢ်ဆူၣ်ယိယိဖိဘၣ်နီၤ. ဂံၢ်ဆူၣ်ဖးဒိၣ်ယူထုးလီၤအီၣ်ပှၤညီန့ၣ် ယူထုးလီၤပှၤညီတကးဒံးဘၣ်န့ၣ် ယူထုးဃုာ်ဒီးပှၤမိၢ်ဒီးပှၤပၢ်ဒီးပှၤဖိပှၤမါပှၤဖိပှၤလံၤ ယူထုးလီၤဝဲဒီဒၢးန့ၣ် ယူထုးလီၤန့ၣ် တဲဝဲဒၣ်အီၣ်ဝဲလီၤတဲဝဲဒၣ် အီၣ်ပှၤကူပှၤကညီ အ့ၣ်ဝဲဒၣ်ပှၤကိာ်ဘိအသွံၣ်န့ၣ် အီညါသီၣ်ကြီကြီ ယူထုးလီၤဒီးပှၤကူပှၤကညီအီၣ်ဒီးပှၤမဲာ်သၣ်ချံဒီးပှၤသူၣ်ပှၤသးန့ၣ် ဖဲလီၤဒုးပှၢ်တၢ်တဲဝဲဒၣ်ပှၤထံၣ်ချုးပှၤဒူဖိသဝီဖိသ့ၣ်တဖၣ်န့ၣ် ဒၣ်တၢ်သီၣ်ပ့လ့သီၣ်ပာ်လၢဘျီန့ၣ် ပှၤဒွဲၣ်ထီၣ်ဒီးဆိဂၤဆိဂၤဆိ ပှၤကၠီဒီးဃဲနးဖးထီဂၤဘ့ၣ်ဂၤဘ့ၣ်လီၤ ပှၤလူၤကျီနီၣ်လံၢ်ဘ့န့ၣ် နီၣ်လံၢ်ဘ့ဒုးကံၣ်လီၤဆူပှၤသဝီချၢလီၤလီၤမၢ်ပ့ၤနီၤ. ဖဲန့ၣ်ဘျီဒုးပှၢ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးဖုးဘၣ်သးလၢကၠီနီၤ. ပှၤတဲအ့ၣ်နၤ ဒီးတၢ်တခါဒုးတၢ်ကၢ်လီၤနီၤ, တၢ်တခါဒုးတၢ်လီၤဆီ တၢ်တဘျီညါမ့ၢ် တၢ်ကဲထီၣ်က့ၤသးကၢ်လီၤ ဖိဒိၣ်မုၣ်တဂၤန့ၣ် အိၣ်တၢ်လီၢ်တၢ်ကျဲဖဲလဲၣ်. ပှၤလဲၤသံကွၢ်ဒၣ်လၢသရၣ်ဖးဒိၣ်လၢပှၤထိၣ်တၢ်ဒွးတၢ်လၢဝံသရၣ်ဖးဒိၣ်တဂၤန့ၣ်အိၣ်န့ၣ် ဘျီန့ၣ်သရၣ်ဖးဒိၣ်တဂၤန့ၣ်တဲဝဲဒၣ် ပှၤဝဲန့ၣ်ဒုးပမၤတန့ၢ်ဘၣ်နီၤ ဖဲပသဝီပူၤ မတၤလဲၣ်ကမၤလဲၣ် ပှၤမၤတန့ၢ်နီတဂၤဘၣ်နီၤ. အဝဲန့ၣ်မ့ၢ်ဒၣ်ဖုမံၤလါဖိမုၣ် နီၣ်လံၢ်ဘ့န့ၣ်လီၤ. ပှၢ်ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးကတၢၢ်ထီၣ်ညါပှီၤပှီၤန့ၣ် တဘျီန့ၣ်ပှၤဆဲးထီၣ်ဝဲနၢ်ပြးန့ၣ် ပှၤတဲညီ နီၣ်လံၢ်ဘ့ နီၣ်လံၢ်ဘ့ အမံၤတတိၢ်ဒီး မံၤတမံၤဒီး လၢအကစၢ်ဟးအီၣ်က့ၤပှၤကူပှၤကညီတခါလီၤဆီနၤ ပှၤတဲပှီၤပှီၤပှၤကီၣ်ကးအဂ့ၢ်လီၤဆီနၤ မ့ၢ်ဘၣ်တဲဖဲမ့ၢ်တၢ်တဲဝဲဒၣ်လၢ နီၣ်လံၢ်ဘ့န့ၣ်နီၤ အဝဲမုၢ်ဆ့ၣ်ထီၣ်လီၤန့ၣ် ပှၤလဲၤထံၣ်ဝဲဒၣ်လၢ ပှၤထံဒၢအီၤကပၤန့ၣ် ပျၢ်မဲာ်ပျၢ်နါမူနီၢ်နီၤ ပှၤထံၣ်အီၤပျၢ်မဲာ်ပျၢ်နါမၤအသးယိယိဖိမူမူနီၢ်နီၢ်နၤ ပှၤထံၣ်ထီၣ်ကဒီးကၢ်တဘျီဒီး ပှၤတဲဒီး ဖိဒိၣ်မုၣ်တဂၤဒီးလီၤသးကညီၤကီးလီၤတၢ်အံၤဒုဒီး ဘၣ်ဆၣ်တဲဝဲဒၣ်ဖဲန့ၣ်ဘျီန့ၣ်နီၤ ပှၤတဲအီၤနီၤ ဖိဒိၣ်မုၣ် နကဟဲက့ၤထီၣ်လၢသဝီပူၤမ့ၢ်နကလဲၤက့ၤဖျီ ပှၤတဲအီၤ ဘျီဝဲန့ၣ်တဲပှၤကညီဒီး သ့ၣ်ညါဘၣ် တၢ်မၤ တၢ်ဘၣ်ယၤတခါဒုတမုာ်လၢၤဘၣ်နီၤ ယအဲၣ်ဒိးမၤသံလီၤညီယသးလီၤ တဘျီညါဒုး ယအိၣ်တမုာ်အိၣ်တယုၢ်ဘၣ်ယၤလၢၤဘၣ်နီၤ ယအိၣ်မူကၢ် ယအိၣ်မူဘျဲလံနီၤ ယအိၣ်မူတမုာ်လၢၤဘၣ် ယအဲၣ်ဒိးမၤသံလီၤယသးနီၤ ဒီးတၢ်တဲဝဲဒၣ်ဖဲန့ၣ်ဝံၤလီၢ်ခံန့ၣ်နီၤ ပှၤ အဝဲန့ၣ်ကၢထီၣ်ခံန့ၣ် စံၣ်ထီၣ်ဆူပှၢ်ပူၤလီၤမၢ်နီၤ စံၣ်ထီၣ်ဆူပှၢ်ဘျီန့ၣ် အဝဲလီၤမၢ်ဟးလၢပှၢ်ပူၤတအီၣ်ဘၣ်မ့ၤတအီၣ်ဘၣ်ထံလၢၤနီၤ တၢ်လၢနီၣ်လံၢ်ဘ့တၢ်န့ၣ် လီၤသးကညီၤယံၤနီၤ တၢ်အိၣ်မူတဆီန့ၣ်ဒုး ဒ်သိးဟးက့ၤတယူၤနီၤ ဒီးဖဲန့ၣ်တယံာ်တမီၢ်န့ၣ် တဲဝဲဒၣ်ဟါလီၤခီဒီးလံနီၤ တၢ်နါမုၣ်ပှၢ်န့ၣ်ဒုးလီၤဒီးဒီးလံနီၤ တၢ်နါမုၣ်ပှၢ်န့ၣ်လီၤဒီးဒီးဘျီန့ၣ်နီၤ ပှၢ်ဝဲန့ၣ်ဒုးဝၢ်လီၤဒီးဆူသဝီဘျီန့ၣ် ဝၢ်လီၤယူထုးလီၤအီၣ်ဒီးပှၤညီလီၤ ပှၢ်သဝီဖဲန့ၣ်ဒုး ပှၤသဝီဖိသ့ၣ်တဖၣ်န့ၣ်ဒုး ကတၢၢ်ထီၣ်ဒီသဝီ တဘျီန့ၣ် ပှၤပျံၤတၢ်ဖုးတၢ် ပှၤအိၣ်ဝဲဒၣ်ဖဲသဝီပူၤမး တဘူၣ်လၢၤဘၣ်နီၤ ဒီးသရၣ်ဖးဒိၣ်တဂၤန့ၣ်ဒၣ်လဲာ်န့ၣ်နီၤ တဲဝဲဒၣ်လၢယသးဝဲမးသးမၤတန့ၢ်ဘၣ်နီၤ တၢ်ဂ့ၢ်ခါဒုး သးဝဲသးဂီၢ်ဒုး ပှၢ်ကဲတၢ်ကိၢ်တၢ်ဂီၤ တၢ်လီၢ် ဒ်သိးတၢ်လီၢ်ဆူၣ်တၢ်လီၢ်ကိၢ်နီၤ ပှၤဆူၣ်ပှၤကိၢ်ယါန့ၣ်နီၤ သးဝဲသးမၤတန့ၢ်ဘၣ်နီၤ ဖဲဘျီဒုးတၢ်တဲဝဲဒၣ်လၢဖုမံၤလါဃီန့ၣ်နီၤ ပှၤလဲၤဆူအအိၣ်န့ၣ် ပှၤတဲအီၤနီၤ လဲၤလူၤဃုက့ၤနဖိမုၣ်နီၤ နဖိမုၣ်န့ၣ် လဲၤအီၣ်တူၢ်အီၣ်ကလီၤဒၣ်လၢပှၤဒူပှၤသဝီလံနီၤ ပှၤမ့ၢ်ထံၣ်ဒီးပှၤခးသံနဖိမုၣ်လီၤ ပှၤတဲအီၤဒီး ဖုမံၤလါတဲအီၤဒီး ခးသံတ့ၢ်တ့ၢ်ဟီလၢခးတသံဘၣ်န့ၣ် တၢ်ဝဲန့ၣ်န့ၣ် တမ့ၢ်ဝဲဒၣ်ယဖိမုၣ်အတၢ်အကစၢ်တဂၤဘၣ် လၢတၢ်နါမုၣ်ပှၢ်လၢအအၢသီဒီးအပျဲၢ်ဖိပျဲၢ်လၢ ဘၣ်ဃးလၢနါထံတရီးနါထံကျါန့ၣ် တၢ်အၢတၢ်သီတကျါန့ၣ်န့ၣ် ပီၢ်အခံပျၢ်န့ၣ် အဃိန့ၣ် သုမၤမ့ၢ်သံလၢအကစၢ် ယဖိမုၣ်တဂၤန့ၣ် သုမၤမ့ၢ်သံဒီးမၤသံကွံာ်ကွၢ်န့ၣ် ကဘီကၢ်ဝဲအီၤတစဲး, တကးဒီးအကစၢ်မံၤတဂ့ၤသၣ်တဂ့ၤလၢၤဂီၢ်ဘၣ် တၢ်တဘျီညါဒုး ဖဲန့ၣ်ဘျီန့ၣ် တဲဝဲဒၣ်ဖုမံလါန့ၣ် ပှၤဟဲတဲဘျီန့ၣ် အဝဲန့ၣ် တဲဆၢပှၤညီလၢ ဖီၣ်မ့ၢ်န့ၢ်န့ၣ် မၤသံကွံာ်အီၤဟီနီၤ. ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ဒုးကတၢၢ်ထီၣ်လံတဘျီန့ၣ်ဒုး န့ၢ်ဘၣ်တၢ်ခွဲးတၢ်ယာ်လၢအပၢ်လၢ အဝဲဖုမံလါဝဲန့ၣ်ဝံၤဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် က့ၤကဒါဆူအဟံၣ်အဃီတၢ်လီၢ်လီၢ်န့ၣ် တဲသကိးနီၤ. ပန့ၢ်ဘၣ်တၢ်ခွဲးတၢ်ယာ်လၢအပၢ်အိၣ်လံနီၤ. အပၢ်နာ်က့ဒုး တဲဒီးလၢအဖိမုၣ်ဘၣ်တူၢ်ဝဲဒၣ်ယဲန့ၣ်ဘၣ်. သုမ့ၢ်ထံၣ်လၢအအိၣ်မူဂ့ၤအိၣ်မူဝါဆၢကတီၢ်န့ၣ် မၤသံကွံာ်အီၤနီၤ. တဘၣ်ပျဲယၤန့ၣ်လၢၤတဂ့ၤ ခီဖျိလၢအဝဲဒၣ်န့ၣ် တမ့ၢ်လၢအကစၢ်ဘၣ်နီၤ. မ့ၢ်ဝဲဒၣ်တၢ်အၢတၢ်သီတၢ်ဝံတၢ်နါ တကးဒံးဘၣ်န့ၣ် တရဲနါထံၣ်တၢ်လၢအအၢသီသ့ၣ်တဖၣ်န့ၣ်နီၤ. ဒိးလီၤအဃိန့ၣ်န့ၣ် အဝဲဒၣ်န့ၣ်န့ၣ် ဘၣ်ဟးဒီးပှၤသူအီၤကန့ၣ်လီၤ. တၢ်နါတၢ်အၢတၢ်သီသ့ၣ်တဖၣ်သူအီၤကန့ၣ်အဃိန့ၣ်နီၤ. သုမ့ၢ်မၤသံန့ၣ်မၤသံနီၤ. တုၤမ့ၢ်လၢပှၤဒူဖိသဝီဖိသ့ၣ်တဖၣ်န့ၣ် သ့ၣ်ညါတၢ်ဂ့ၢ်တၢ်ကျိၤကန့ၣ်ဝံၤဘျီန့ၣ် အဝဲသ့ၣ်တဖၣ်န့ၣ် ဒုးကတီၤထီၣ်သးပီပီလီၤနၤ. ပှၤမ့ၢ်ထံၣ်လၢမိၢ်ဆူၣ်ချ့မ့ၢ်ဂ့ၤ ပှၤမ့ၢ်ထံၣ်လၢဒ်သိးလၢ တၢ်သုတဒိးနီတမံၤတဂ့ၤနာ်က့သ့ၣ်န့ၣ်နီၤ အဆၢကတီၢ်န့ၣ်ဒုး ပှၤကမၤသံအီၤလီၤနီၤ. တၢ်လၢနီၣ်လံၢ်ဘ့န့ၣ် ဒီးတယံာ်တမီၢ်ဘၣ်နၤ တၢ်တဲဝဲဒၣ်ဖဲန့ၣ်န့ၣ် တၢ်တဲဝဲဒၣ်လၢတယံာ်တမီၢ်ဘၣ်ဘျီန့ၣ်နီၤ ကၠီမံၤဂ့ၤန့ၣ် ဟဲပၢၢ်ထီၣ်ကဒါက့ၤသွါနီၤ. ကၠီမံၤဂ့ၤဟဲပၢၢ်ထီၣ်ကဒါက့ၤသွါဘျီန့ၣ် ဟဲတဲဘၣ်ဖုမံလါန့ၣ် ဖုဧၢနီၤ ပီၢ်ယခံနီၤ နဲနကတီၤနသးလံဧါ နကၠီဝဲဒၣ်နဘီတဘ့ၣ်န့ၣ်လံဧါနီၤ. လီၤဖုမံလါဒုးတဲဒီး ဒီးကၠီမံၤဂ့ၤဒီးကတီၤသးလံဧါနီၤ. အဃိန့ၣ်ဒုးဘၣ်မၤဒ်လဲၣ်နီၤ ဘၣ်ပီၢ်နခံဒီးကဘၣ်လဲၤပလီၢ် ဝဲပပျံၤတၢ်က့ၤ တၢ်အံၤဒုး အလါ ကၠီမံၤဂ့ၤတဲ ဒီးနတဘျုးတၢ်ယါမး နညါသိးမး နအီမီၢ်ကျိတဆူၣ်တဘၢဘၢန့ၣ် နပီၢ်ယခံ နမ့ၢ်တဘၣ်ညါသိး မီၢ်ထူတဘျုးတၢ်ယါဘၣ်ဒုး နမၤတပ့ၢ်ဘၣ်တၢ်အံၤဒုး. ဖဲလီၤန့ၣ် ဖုမံလါဒုးကယါထီၣ်ဝဲဒၣ်သဲးမုၢ်သဲးသၣ် တဘျုးတၢ်ယါန့ၣ်နီၤ ယါထီၣ်ဝဲဃဲဃဲ ယါထီၣ်ဒီးမီၢ်ကျိတဖျၢၣ်န့ၣ်ဒုးတပြဲဘၣ် ဒီးညါသိးဘၣ်ညီယဲၢ်ဆူၣ်ဃုဆူၣ်တကၠီၤခံကၠီၤန့ၣ်. ဖဲန့ၣ်ဘျီန့ၣ်လဲၤပီၢ်ဝဲဒၣ်ကၠီမံၤဂ့ၤအခံန့ၣ် လဲၤပီၢ်ဝဲဒၣ်ကၠီမံၤဂ့ၤအခံနီၤ လဲၤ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 တဘိဘၣ်နၤ နကွၢ်ဒုးတဘူးတၢ်ဘၣ် တဲဝဲဒၣ်. ဖဲဘျီန့ၣ် ကၠီမံၤဂ့ၤတဲအီၤနီၤ နပီၢ်ယခံကဲဒံးဧါနဖု. အဖုမံလါတဲပျဲလိၣ်ဘၣ် ပီၢ်နခံပီၢ်နၤ. ကၠီမံၤဂ့ၤလဲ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 ၤတဘိဘၣ် တဘျီန့ၣ် တဲဝဲဒၣ်တၢ်လီၢ်တတီၤန့ၣ် ပှၤဟံၣ်ဖးဒိၣ်တဖျၢၣ်နီၤ. ဟံၣ်ဖးဒိၣ်တဖျၢၣ်န့ၣ်ဒုး တမ့ၢ်ဟံၣ်ဖိဟံၣ်ကဲဘၣ် ဖဲန့ၣ်ဆၢကတီၢ်န့ၣ် ကၠီမံၤဂ့ၤန့ၣ် အဝဲန့ၣ်လဲၤတဲဘၣ်ဟံၣ်တဖျၢၣ်န့ၣ် ဒ်သိးပှၤခိးတြဲၤဖိဖဲန့ၣ်ခံဂၤသၢဂၤ ကၠီမံၤဂ့ၤတဲဝဲဒၣ် လဲၤတဲန့ၢ်ယၤလၢနကစၢ်မုၣ်ပှၢ်ဖးဒိၣ်န့ၣ်, နကစၢ်မုၣ်ပှၢ်န့ၣ် တၢ်နါမုၣ်ပှၢ်န့ၣ် တဲအီၤလၢ တဲအီၤန့ၣ် ပှၤဟဲလၢနအိၣ်တဂၤနီၤ, ပှၤဟဲလၢနအိၣ်တခါ, အဝဲအဲၣ်ဒိးထံၣ်နၤအဃိန့ၣ်န့ၣ် ဖဲလီၤဒီးကၠီမံၤဂ့ၤန့ၣ်ဒုး အဝဲလဲၤတုၤဖဲလီၤဒီး ပှၢ်တဲဃာ်ဝဲဒၣ်ဖုမံလါန့ၣ်, နဘီတဘ့ၣ်န့ၣ် ပျးဒံးတဂ့ၤအီၤ, နဘီတဘ့ၣ်န့ၣ် ဖီဆွံနုာ်ဘၣ်လၢနထီၣ်ထၢၣ်တဘျုးထၢၣ်ပူၤန့ၣ် ဘၣ်ဘၣ်န့ၣ်, ကွၢ်လၢပှၤမ့ၢ်တလ့ၣ် ပှၤမ့ၢ်ယါလိာ်သးဒီးပှၤလီၤ ပယါပှၤညီလီၤ. နဘၣ်ဆဲးပှၤညီမ့ၢ်ဘၣ်အီၤ, နဆဲးမ့ၢ်ဘၣ်ပှၤညီန့ၣ် ပှၤသံလီၤ နဒီတဘ့ၣ်န့ၣ်န့ၣ် နဘီတဘ့ၣ်န့ၣ် ဘီလီၤဆီမး, ဘီတဘ့ၣ်န့ၣ် အိၣ်ဒီးအစိကမီၤ နဘီတဘ့ၣ်. ဖဲဘျီန့ၣ် ကၠီမံၤဂ့ၤတဲယၤဘျီန့ၣ် ဖုမံလါဒီးကနၣ်ဃါဃဲဒၣ်, ပှၤ ready လံ, ဖုမံလါ ready ဃဲဃဲလံနီၤ. ဖဲဘျီန့ၣ်ဒုး ပှၢ်တၢ်နါမုၣ်ပှၢ်န့ၣ် အပျဲၢ်ဖိက့ၤတဲအီၤ, ပှၤအဲၣ်ဒိးထံၣ်နၤနီၤ, ပှၤမၢနဟဲလီၤဆူအအိၣ်တဂၤခံဂၤနၤ. ဒီးတၢ်နါမုၣ်ပှၢ်တဲအီၤဒီး မ့ၢ်မတၤလီၤ, ပှၤဟဲလၢယအိၣ်မ့ၢ်မတၤလဲၣ်, အပိာ်မုၣ်မ့ၢ်အပိာ်ခွါလဲၣ်နီၤ. ပှၤတဲအံၤအပိာ်ခွါ, တၢ်ပိာ်ခွါအဖိတဂၤလၢ အိၣ်လီၤဖဲမဲာ်ဘှံးမဲာ်ဖိတလိၣ်ဒီး, ဒီးတၢ်သးပှၢ်ဃးသံတဂၤလီၤ. ဖဲန့ၣ်ဘျီဒီးတၢ်နါမုၣ်ပှၢ်ဟဲလီၤဝဲန့ၣ် ဟဲလီၤထီရီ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  တဲဝဲဒၣ်ဟဲလီၤကွၢ်ညီကနၤ, ဟဲလီၤထံၣ်ဒီးကၠီမံၤဂ့ၤထံၣ်ဃီန့ၣ် ကၠီမံၤဂ့ၤတဲအီၤနီၤ, တမ့ၢ်ဘၣ် တၢ်နါမုၣ်ပှၢ်ဧၢနီၤ, အဝဲဒၣ်ယဟဲကၠီန့ၢ်ကနၤ နထိးနထံၣ်ဘၣ်, ထိးလၢယဲ ဖါတံၢ်ဖုမံလါန့ၣ် ဘၣ်ဟ့ၣ်လီၤနၤဟ့ၣ်ကနၤထိးဟါန့ၣ်မး, ယဟ့ၣ်နၤထိးနွံဒုန့ၣ်, အဃိန့ၣ်န့ၣ်နီၤ, လၢနကသူအီၤလၢနကအီၣ်အဂီၢ်န့ၣ်န့ၣ်, ခီဖျိလၢဖုမံလါကမၣ်အီၤလၢနၤန့ၣ်နီၤ. တဘျီညါန့ၣ်ဒုး တဲဝဲဒၣ်ကၠီမံၤဂ့ၤဟ့ၣ်လီၤထိးနွံဒုတဘျီဃီဝဲန့ၣ်ဘျီန့ၣ်, ပှၤတၢ်နါမုၣ်ပှၢ်န့ၣ် နံၤဝဲပျီဒီးသူၣ်ခုသးခုဒီးကိးပသူဒီးညါလၢကလုၢ်ဖးဒိၣ်န့ၣ်, နဟ့ၣ်လီၤဝဲဒၣ်ယၤနထိးဖးနွံဒုန့ၣ်ဒုး, ဝံၤလံဘၣ်ဆၣ်သနာ်က့ နဆိကမိၣ်လၢကဝံၤတဲတဲန့ၣ် တညီဒံးဘၣ်. ယကဘၣ်အီၣ်ဘၣ်ဝဲဒၣ် ဘၣ်ဃးလၢပှၤကညီမုၣ်ဖိတဂၤန့ၣ် ယမ့ၢ်အီၣ်ဘၣ်မ့ၢ်ဝံၤမး ယသးကမုာ်လီၤနီၤ. ဝ့ၢ်တဘျီန့ၣ် ကၠီမံၤဂ့ၤတဲဝဲဒၣ်တၢ်နါမုၣ်ပှၢ်န့ၣ် နအီၣ်သ့ဘၣ်တၢ်ပိာ်မုၣ်ဖိတဂၤန့ၣ် ဒ့မုၣ်ဖိတဂၤန့ၣ် လ့ၤတက့ၤ တဘၣ်ထီဘိဒီးတဘၣ်အီၣ် တဘၣ်မၤဆူးမၤဆါတဂ့ၤနီၤ. နမ့ၢ်ထီဘိဒီးနမ့ၢ်မၤဆူးမၤဆါဒီး နၤဒီးယကမၤသံနၤလီၤနီၤ. ဝ့ၢ်တုၤမ့ၢ်လၢကၠီမုၢ်ဂ့ၤတဲဝဲဒၣ်တၢ်နါမုၣ်ပှၢ်န့ၣ်လၢ နမ့ၢ်ထီဘိ နမ့ၢ်မၤဆူးမၤဆါတၢ်ပိာ်မုၣ်ဖိတဂၤန့ၣ်ဒုး သးကမၤသံနၤတထံၣ်ဃီန့ၣ်နီၤ. ပှၤပိာ်ဂံၢ်တၢ်လီၤတၢ်နါမုၣ်ပှၢ်န့ၣ် ပိာ်ဂံၢ်တၢ်န့ၣ် ယူၤထီၣ်တဲဝဲဒၣ် ယူၤထီၣ်ဒၣ်ရဲၣ်လီၤ ဒံးဆ့ထီၣ်ဖးဒိၣ်ဖးထီတဲဝဲတဘျီန့ၣ် ယူၤထီၣ်လၢန့ၣ် က့ၤစံၣ်က့ၤယူၤနုာ်လၢလၢဒၢးပူၤန့ၣ် လၢက့ၤယူၤနုာ်ဆူအဒၢးပူၤ ဖျိထူ နကနၣ်ဘၣ်တကၠိဖိမီၤ နကွၢ်ဘူၣ်ဝဲလဲၣ်တဲဝဲတဘျီန့ၣ်ဒုး လၢတၢ်ကပၤန့ၣ်နီၤ တၢ်ဝံတၢ်နါဖိအလံၤ တၢ်နါမုၣ်ပှၢ် တၢ်နါဖုပှၢ် တၢ်နါသ့ၣ်တဖၣ်န့ၣ် ဟဲပၢၢ်ထီၣ်ညါပှီၤပှီၤဒီဒူၣ်န့ၣ် ဟဲဝဲလီၤဝဲဒၣ်ကၠီမုၢ်ဂ့ၤဒီး ဖုမံၤလါန့ၣ် ဝးဂီၤကျီနီၤ. ဖဲဘျီန့ၣ်ကၠီမံၤလါတဲဝဲဒၣ်နီၤ သုဝဲသ့ၣ်န့ၣ်န့ၣ် ယတအဲၣ်ဒိးမၤသံသုဘၣ်, ယအဲၣ်ဒိးမၤသံဒၣ်တၢ်ဖဲနမိၢ်တဂၤလီၤ. နမိၢ်မုၣ်ပှၢ်လၢတၢ်နါမုၣ်ပှၢ်ဖိသ့ၣ်မုၣ်ပှၢ်တဂၤအံၤလီၤ. သုဝဲသ့ၣ်န့ၣ် သုတသ့ၣ်ညါတၢ်နီတမံၤဘၣ်. ဟဲမၤဘူးယၤတဂ့ၤ. သုမ့ၢ်ဟဲဒုးသုသံလၢာ်လီၤနၤ. ပှၢ်ဖဲန့ၣ်ဘျီဒုး တဲဝဲဒၣ်တၢ်နါဖိကျါန့ၣ် ဒုးဖးလီၤညါတဒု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 ဒီဒူၣ်နီၢ်ကွၢ်မး လၢတၢ်ကပီၤတၢ်ကပၤ လၢသ့ၣ်ဖိခံ လၢဝါဖိခံ ဝၣ်ဖိခံ လၢဟီၣ်မုၢ်ဟီၣ်ခိၣ်လိၤတၢ်ပိာ်မုၣ်တၢ်ကပၤ နကွၢ်မး ဒီဒူၣ်ယၤ ကၠီမုၢ်ဂ့ၤတဲဘၣ်ဝဲဒၣ်ဖုမံၤလါန့ၣ် ဖု နဘီမ့ၢ်န့ၣ်နကတီၤလံဧါ. မ့ၢ်ဟဲဖုလီၤယၤလီၤဝဲဒၣ်အံၤ ဒီးဖဲန့ၣ်ဆၢကတီၢ်နီၤ တၢ်နါသ့ၣ်တဖၣ်န့ၣ် ဖးလီၤညါနီၢ်ကီၢ်န့ၣ် ဟဲဖးလီၤညါပှီၤပှီၤလီၤန့ၣ် ဟဲလၢကအီၣ်ဝဲဒၣ်ကၠီမုၢ်ဂ့ၤဒီးဖုမံၤလါအဂီၢ်န့ၣ် ဖဲန့ၣ်လီၤန့ၣ် ဖုမံၤဂ့ၤနာ်က့ဒုး ယၤလီၤ. တၢ်ကၠီမုၢ်ဂ့ၤန့ၣ် ပှၤပှၤန့ၣ် ပှၤဖးဖျဲးနၤ ကၠီမုၢ်ဂ့ၤနာ်က့တဘျီန့ၣ် လၢအစုဒ့လိၤန့ၣ် ထုးထီၣ်နးဖးထီတဘ့ၣ်စွါကနၤ ကၠီမုၢ်ဂ့ၤကျီလီၤတဘျီန့ၣ် ကျီဒီးတၢ်နါသ့ၣ်တဖၣ်န့ၣ် ကျီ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  ဖုမုၢ်ဂ့ၤန့ၣ် အဝဲမ့ၢ်ဘၣ်မ့ၢ်ဆဲးဘၣ်တၢ်နါဖိသ့ၣ်တဖၣ်မ့ၢ်ဂ့ၤ တၢ်နါတဒူၣ်န့ၣ်နီၤ မ့ၢ်ဘၣ်တစဲးမွဲန့ၣ် တၢ်နါဒူၣ်န့ၣ်သံလၢကၠီလီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ တၢ်နါမုၣ်ပှၢ်န့ၣ်ဒုး ကိးပသူထီၣ်လၢအကလုၢ်ဖးဒိၣ်န့ၣ် ဟဲဖုလၢလၢကစၢ်ညါ ဟဲဃီၤညါတုၤလၢလၢ တုၤလၢတုၤလၢတုၤလၢနီၤ. ဟဲဃီၤဘျီန့ၣ် တဲဝဲဒၣ် ဖဲန့ၣ်ဆၢကတီၢ်န့ၣ်နီၤ ကၠီမုၢ်ဂ့ၤတဲဝဲဒၣ် ဖဲလဲၣ်နီၤ ဒ့မုၣ်ဖိတဂၤန့ၣ် နပာ်ဖဲလဲၣ်နီၤ. အါ တၢ်နါမုၣ်ပှၢ်တဲဝဲဒၣ် ဒ့မုၣ်ဖိန့ၣ် နကးဖဲတသ့လၢၤဘၣ် နကးဖဲတကျၢၤဘၣ်. ဟးအီၣ်တူၢ်အီၣ်ကလီၤပှၤကညီလၢန့ၣ်န့ၣ် နသ့ၣ်ညါဘၣ်. နတၢ်ပိာ်မုၣ်ဖိဝဲန့ၣ်န့ၣ် နဒၣ်ဝံနါဘၣ်ကၠီလံ တဘၣ်ဃးလၢယၤဘၣ်. အါ ကၠီမုၢ်ဂ့ၤတဲအီၤသ့ဘၣ် တသ့ဘၣ်. နမုၣ်ပှၢ်နလိၣ်ဆဲးကွၢ်သးဒီး နလိၣ်ဆီၣ်ဘှါယၤလၢၤဘၣ်နီၤ. တဘျီညါဒုး ယသ့ၣ်ညါနဂ့ၢ်ဒီး တမ့ၢ်တၢ်ယိယိဖိဘၣ်. တဘျီန့ၣ် နအၢထီၣ်သီထီၣ်ဒိၣ်တလၢလံနီၤ. အဃိန့ၣ်ဒုး ယကဘၣ်မၤသံကၣ်က့ၤနၤလီၤ. ကၠီမုၢ်ဂ့ၤဒီးဖုလီၤလၢဖုလီၤ တဲဝဲဒၣ်နါထံတရီးတရီးနါထံကျါန့ၣ် ဟဲပၢၢ်ထီၣ်ကလၢ်နၤ တၢ်အၢတၢ်သီတၢ်ဝံတၢ်နါဒိၣ်န့ၣ် ဟဲပၢၢ်ထီၣ်ဒီဒူၣ်လီၤန့ၣ် ဒုးဝဲဒၣ်ဒီးကၠီမုၢ်ဂ့ၤနၤ. ကၠီမုၢ်ဂ့ၤဒုးတဘျီန့ၣ်ဒုး အဝဲနာ်က့အဖှဲးအိၣ်ယဲလီၤ တဲဝဲဒၣ်တၢ်လၢကၠီမုၢ်ဂ့ၤန့ၣ် အဖှဲးသ့ၣ်တဖၣ်န့ၣ် ဖုလီၤလံနၤ. တဂၤလၢတၢ်အၢတၢ်သီ တဂၤလၢဖှဲး တဂၤလၢစိကမီၤလီၤဝဲန့ၣ် ယါလံနၤ. ပှၢ်မ့မ့ၢ်လၢဖုမံၤလါဒီး ဖီၣ်တံၢ်ဒီးဘီတဘ့ၣ်န့ၣ် ကွၢ်ကၠူၣ်တၢ်ဃဲဃဲနၤ. ကွၢ်ကၠူၣ်တၢ်ဃဲဃဲလၢတၢ်နါမုၣ်ပှၢ်ကထီၣ်ဒိးဝဲဒၣ်ကၠီမုၢ်ဂ့ၤဆၢကတီၢ်န့ၣ် ဖုမံၤလါနာ်က့ဆဲးဒၣ်ဘီတဘ့ၣ်န့ၣ် ကၠီကနၤ ဘၣ်တီတီတၢ်နါမုၣ်ပှၢ်န့ၣ် ချၢဃံတၢၤဆိးပှဲၤန့ၣ် ဆွံလီၤန့ၣ် တၢ်နါမုၣ်ပှၢ်န့ၣ် ကိးပသူကိးပတီၤထီၣ်နီၤ. လၢကိးပသူကိးပတီၤထီၣ်ဘျီန့ၣ် ကၠီမုၢ်ဂ့ၤန့ၣ် ဖီၣ်ထီၣ်နးဖးထီန့ၣ် ကျီညါဆွံဆွါ ဆွံဆွါ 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 ကျီကျီဝဲဘျီန့ၣ် တၢ်နါမုၣ်ပှၢ်န့ၣ် ရ့လီၤညါတကုာ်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  လီၤဘျဲးလီၤဘျးလၢကၠီနီၤ. ဖဲဘျီတၢ်နါမုၣ်ပှၢ်န့ၣ်သံကွံာ် ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် တဲဝဲဒၣ်မ့မ့ၢ်လၢနါထံတရဲနါထံဒူၣ်န့ၣ်ဒုး ပှၢ်နၤ ကၠီမုၢ်ဂ့ၤဃးတအံၤလီၤဒ်န့ၣ် က့ၤဝဲလၢသုတၢ်လီၢ်တၢ်ကျဲန့ၣ်, က့ၤ သုမိၢ်လၢထံမုၢ်ထံခံ သုမိၢ်လၢထံမုၢ်ထံထၣ် သုမိၢ်လၢသ့ၣ်မုၢ်သ့ၣ်ခီၣ်ထံးန့ၣ် က့ၤအိၣ်ဝဲလၢသုလီၢ်သုကျဲန့ၣ်, က့ၤအိၣ်ဝဲလၢသုကစၢ်လီၢ်သုကစၢ်ကျဲန့ၣ်, သုတဘၣ်ဟဲမၤစိာ်ဒီးတၢ်နါမုၣ်ပှၢ်နီတကဲးလၢၤတဂ့ၤ. တၢ်နါမုၣ်ပှၢ်န့ၣ် ပှၤကဒိးအူထီၣ်ဝံၤအဟံၣ်အဃီ ပှၢ်တရဲနါထံဒူၣ်န့ၣ်ဒုး ပျံၤတၢ်ဖုးတၢ်န့ၣ်နီၤ, က့ၤစံၣ်တပျၢၤ က့ၤစံၣ်တပျီၤ, ကၠီမုၢ်ဂ့ၤဃးတံၢ်အီၤန့ၣ် က့ၤပျံၤတၢ်လၢကၠီတဲဝဲ. ဖဲန့ၣ်ဘျီဒုး ကၠီမုၢ်ဂ့ၤန့ၣ်ဒုး တဲဝဲဒၣ်ဖဲန့ၣ်နီၤ, မၤသံဒိၣ်ဝဲအူတကဲထီၣ်ဝဲဒၣ်တၢ်နါမုၣ်ပှၢ်န့ၣ်, တၢ်နါမုၣ်ပှၢ်န့ၣ်နီၤ တဘျီန့ၣ်ဒုးသံနီၤ. ဖဲန့ၣ်ဆၢကတီၢ်န့ၣ် တၢ်တဲဝဲဒၣ်လၢနီၢ်လံၢ်ဘ့န့ၣ်နီၤ, လၢတၢ်ကပၤန့ၣ် လၢတၢ်နါမုၣ်ပှၢ်အဒၢးကပၤန့ၣ်နီၤ, ရ့လီၤထၢကနၤတဲဝဲဒၣ်, ရ့လီၤထၢကနၤလၢတၢ်နါမုၣ်ပှၢ်တဂၤန့ၣ်အဒၢးကပၤလီၤ. ပှၢ် ဂဲၤဆၢထၢၣ်ဝဲဒၣ်စုလီၤဘျဲးခီၣ်လီၤဘျဲး စုလီၤစၢ်ခီၣ်လီၤစၢ်ဒီး ပှၢ်ဟီၣ်ကိးပသူထီၣ်ညီမၤစၢၤ မၤစၢၤ မၤတပ့ၢ်လၢၤဘၣ်နီၤ, သူၣ်ကိၢ်အူသးကိၢ်ကဲ မၤတပ့ၢ်လၢၤဘၣ်, ကသံလီၤ ကသံလီၤ. ဖဲန့ၣ်ဆၢကတီၢ်န့ၣ်နီၤ, ကၠီမံၤဂ့ၤန့ၣ် လဲၤကၠီထီၣ်ဝဲဒၣ် တဲဝဲဒၣ်ဖုမံၤလၢအဖိမုၣ်လၢနီၣ်လံၣ်ဘ့တၢ်န့ၣ်, ကၠီမံၤဂ့ၤကၠီထီၣ်ဝဲဒၣ်ဃဲကဒါ ကၠီမံၤဂ့ၤတဲအီၤ, ဒ့မုၣ်ဧၢနီၤ, တဘၣ်ကိၢ်ဘၣ်ဂီၤတဂ့ၤနီၤ, အခဲခဲန့ၣ် နဲဒုးနပူၤဖျဲးထီၣ်လံနီၤ, နပူၤဖျဲးထီၣ်လၢတၢ်အၢတၢ်သီ နပူၤဖျဲးထီၣ်လၢတၢ်နါမုၣ် အတၢ်ပၢဆူၣ်ပၢစိးတၢ်လီၤဒီးနဖီခိၣ်န့ၣ်ဝံၤလံနီၤ, အဃိန့ၣ် နပူၤဖျဲးထီၣ်က့ၤလံတဘျီန့ၣ် နဂ့ၤနဝါထီၣ်က့ၤလီၤ. ပှၤမ့ၢ်ထံၣ်နၤလၢညါကၢလၢနအၢနသီထဲလဲၣ်ထဲလဲၣ်ဘၣ်ဆၣ်သနာ်က့နီၤ တၢ်အုၣ်ကီၤအိၣ်ဝဲဒၣ်လၢနဂီၢ်န့ၣ်လီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်ကၠီမံၤဂ့ၤန့ၣ် ကွၢ်လီၤဝဲဒၣ်နီၣ်လံၣ်ဘ့မဲာ် တဲဝဲဒၣ်ဒ့မုၣ်နီၤ, ကၠီနာ်က့ဒုး ကၠီသးအိၣ်နၤလီၤနီၤ, ကၠီအဲၣ်ဘၣ်နၤအဃိန့ၣ် ကၠီမၤစၢၤနၤနီၤ. ပှၢ်ဖုမံၤလၢကနၣ်ဝဲနၤ, အပှၤခံဂၤဒုး မ့ၢ်ကျၢၤလိာ်သးဒုး ယကပျဲဖျီညီထံၣ် မ့ၢ်သ့မ့ၢ်ညီ, ယဖိမုၣ်နာ်က့ဒုး အိၣ်လၢဒူသဝီ အိၣ်လၢအပုၢ်အဝဲၢ်ကျါနာ်က့ဒုး အပုၢ်အဝဲၢ်နာ်က့ကပျံၤဘၣ်ဖုးကဒါက့ၤအီၤနီၤ. ခဲကနံၣ်နီၤ, အပုၢ်သ့ၣ်တဖၣ်နာ်က့ အဝဲၢ်သ့ၣ်တဖၣ်နာ်က့န့ၣ် ခဲကယံာ်ထီၣ်ယံာ်ထီၣ် အပုၢ်အဝဲၢ်နာ်က့ သူၣ်မ့ၢ်တဂ့ၤသးမ့ၢ်တဝါန့ၣ် ကမၤသံဘၣ်ဖုးအီၤလၢလီၢ်ခံနၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် ဖုမံၤလၢန့ၣ် တဲဘၣ်ဒၣ်ကၠီမံၤဂ့ၤန့ၣ် တဲဝဲဒၣ်ဖိဒိၣ်ခွါဧၢနီၤ, က့ၤကိးအိၣ်ညီဝဲဒၣ်ယဖိမုၣ်န့ၣ်မး, က့ၤကိးအိၣ်ညီယဖိမုၣ်န့ၣ်မးနီၤ, နက့ၤကိးအိၣ်လၢနတၢ်လီၢ်တၢ်ကျဲန့ၣ်, ဒ်သိးလၢနလီၢ်နကျဲန့ၣ်နီၤ က့ၤကိးအိၣ်က့ၤအီၤမးနီၤ. ကၠီမံၤဂ့ၤတဲဝဲဒၣ်ဒီး ဖုမံၤလၢဧၢ, တမ့ၢ်ဒဲးဂၤဘၣ် ယဟဲမၤစၢၤနၤဒုး တမ့ၢ်ညီလၢယကဟဲက့ၤကိးညီနဖိမုၣ်တမ့ၢ်ဘၣ်နီၤ, ယဟဲမၤစၢၤနၤဒ်သိးလၢနဖိမုၣ်န့ၣ် ကပူၤဖျဲးထီၣ်က့ၤလၢတၢ်အၢတၢ်သီဒ်သိးလၢတၢ်လီၤဒီးတခါအဖီခိၣ်န့ၣ်, ယမၤစၢၤနၤကန့ၣ်လီၤနီၤ. ဖုမံၤလၢတဲအီၤဒုး, ကန့ၣ်ဒုး မ့ၢ်ဒုးမ့ၢ်မး, တၢ်ဘျုးတၢ်ဖှိၣ်လၢနမၤစၢၤယၤကန့ၣ်လီၤမး. ဘၣ်ဆၣ်သနာ်က့န့ၣ်, လၢယဖိမုၣ်ခီန့ၣ် မ့မ့ၢ်အိၣ်လၢခိခိၣ်လၢဟံၣ်လၢဃီလၢကစၢၢ်ခိၣ်လၢန့ၣ်တကပၤဟီန့ၣ်နီၤ, တၢ်ပှၤဒုၣ်တၢ်ပှၤထုတၢ်အါဒိၣ်မး, တကးဒံးဘၣ်န့ၣ်ဒီး နမၤဒီးတရဲတၢ်ခး, နါထံတရဲနါထံဒူၣ်နာ်က့ အၢသံလိၣ်သံ, ပှၤမ့ၢ်လဲၤမၤသံဘၣ်ကီး, ဆွဲၣ်ဖိတဘ့ၣ်လၢထံခံဒီး ပှၤဟဲက့ၤပှၤဆိးက့ဒီလါ, ခံလါသၢလါ ပှၤမ့ၢ်တလဲၤမၤလီၤန့ၢ်က့ၤအီၤထိးတဒုခံဒုဘၣ်ဒီး ဆိးက့ဆါဘီတဘျါ, တၢ်ကိၢ်တၢ်ဂီၤဒိၣ်မး အဃိန့ၣ်န့ၣ် ဒီးမ့ၢ်သ့မ့ၢ်ညီန့ၣ်န့ၣ်, က့ၤကွဲအိၣ်ကွံာ်ညီဝဲဒၣ်ယဖိမုၣ်တဂၤန့ၣ် ယဟ့ၣ်လီၤဝဲနၤယဖိမုၣ်တဂၤန့ၣ်, ပှၤကၠီမံၤဂ့ၤတဲဝဲဒၣ်နီၤ တမ့ၢ်ဒံးအဂုၤအဂၤဘၣ်, နကွဲ, ယမ့ၢ်က့ၤကွဲဒုးသ့လီၤ, ဘၣ်ဆၣ်နာ်က့နအဲၣ်ဧါနီၤ. ဒ်သိးလၢနကအဲၣ်အဂီၢ်နာ်က့ဒီး အိၣ်ဒံးဒီးနဖိနလံၤဒီးနပုၢ်နဝဲၢ်, အပုၢ်အဝဲၢ်အိၣ်ဒံးနီၤ. ယဲနာ်က့ယကဘၣ်လဲၤဆူနဒၢးဒံးနီၤ, မ့ၢ်ကန့ၣ် ယကလဲၤဆူနဒၢးနတၢ်လီၢ်တၢ်ကျဲန့ၣ် မ့ၢ်နအဲၣ်ဒံးဧါနီၤ. ဖုမံၤလၢတဲအီၤတအဲၣ်ဒီးသ့ဧါ, နကဘၣ်လဲၤပှီၢ်ဝဲသ့, နဘၣ်က့ၤဆှၢက့ၤပှၤဒံးဒီး, နမ့ၢ်တက့ၤဆှၢဘၣ်ဒုးဒီး ပက့ၤဘၣ်လၢၤဧါ တၢ်အံၤဒုး. ဖဲဘျီန့ၣ်နီၤ ကၠီမံၤဂ့ၤတဘျီန့ၣ် ကွဲထီၣ်ဝဲဒၣ် နီၣ်လံၣ်ဘ့န့ၣ်လီၤ ဟဲက့ၤကၠီဝဲနီၤ. ဟဲက့ၤကၠီ ဟဲက့ၤကၠီ ကၠီ ကၠီ ကၠီတကုးဖိနီၤ, နကွၢ်န့ၣ် ပၢၢ်ထီၣ်ထံၣ်န့ၣ်, တဲဝဲပၢၢ်ထီၣ်လၢပှၢ်ကျါဒီးဆွံလီၤနီၤ. ပၢၢ်ထီၣ်က့ၤလၢပှၢ်ကျါဆွံကနၤဘျီ နီၣ်လံၣ်ဘ့န့ၣ်ကမၢကမၣ်လံတဘျီညါန့ၣ်. ဖဲန့ၣ်ဘျီန့ၣ်နီၤ ဖုမံၤလၢနာ်က့တဲဒီး က့ၤလၢပဟံၣ်ပဃီနီၤ. ကၠီမံၤဂ့ၤန့ၣ် ဟဲက့ၤဝဲဒၣ်လၢဖုမံၤလၢဟံၣ်န့ၣ် ဟဲက့ၤ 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 ဟဲက့ၤတုၤလၢဖုမံၤလၢဟံၣ်ဘျီန့ၣ်နီၤ, တဘျီန့ၣ် နီၣ်လံၣ်ဘ့ဟဲက့ၤပၢၢ်ထီၣ်လၢဒီပုၢ်ဒီဝဲၢ်ကျါဘျီန့ၣ်, အပုၢ်အဝဲၢ်သ့ၣ်တဖၣ်န့ၣ်ဒုး ပျံၤတၢ်ဖုးတၢ်ဆိၣ်တၢ်ထုတၢ်တဲဘၣ်ပၢ်န့ၣ်, က့ၤမ့ၢ်နတဲနကလဲၤမၤသံကွံာ်ဒီး ဒ့မုၣ်တၢ်ဒီး ဟဲက့ၤဒီးကလီၤ နီၣ်လံၣ်ဘ့တဂၤဒုး အိၣ်လၢပကျါဒုး ပတအဲၣ်လီၤဘၣ်ပၢ်ဧၢ, ဝဲဒၣ်ဒုးပထံၣ်အီၤ ပပျံၤအီၤလၢာ်လံတဘျီညါအံၤဒုး ပမၤလၢပသိးပကျါလၢာ်တဂ့ၤ. ဖဲလီၤန့ၣ် ဖုမံၤလၢတဲဘၣ်ဖိန့ၣ် ဖိသ့ၣ်လံၤသ့ၣ်ဧၢ, သုတၢ်ပာ်သူၣ်ပာ်သးဒုးအမ့ၢ်ဒုးမ့ၢ်လီၤ ဘၣ်ဆၣ်သနာ်က့နီၤ, ခဲခဲဒုး သုဒ့မုၣ်နီၣ်လံၣ်ဘ့န့ၣ် တမ့ၢ်ဒ်သိးပှၤကညီလၢညါကၢတဂၤလၢတၢ်အၢတၢ်သီတၢ်ဝံတၢ်နါလီၤဒီးတဂၤန့ၣ်လၢၤဘၣ်. မ့ၢ်ဒၣ်သုဒ့မုၣ် ပှၤယိယိဖိ ပှၤကစုဒုဖိ ပှၤမၤစၢ်အီၣ်ကစုယိယိဖိဒ်သိးလၢညါကၢတဂၤန့ၣ်လီၤ. တမ့ၢ်လၢဟးအီၣ်တိအီၣ်ကလီၤပှၤကညီသ့ၣ်တဖၣ်န့ၣ် တမ့ၢ်ဘၣ်နီၤ. အံၤအမ့ၢ်ဒၣ်နကစၢ်ဒ့မုၣ်န့ၣ်လီၤ. မ့ၢ်နနာ်ဘၣ်န့ၣ် နကစၢ် နသုသံကွၢ်က့ၤသုကစၢ်န့ၣ် သုသံကွၢ်က့ၤသုဒ့မုၣ်န့ၣ်, တဘျီန့ၣ်နီၤ အကၠီသ့ၣ်တဖၣ်မ့ၢ်ဂ့ၤ အမုၢ်အဖါတံၢ် အဒ့မုၣ်ဒ့ခွါရၢၢ်န့ၣ် နာ်က့တဘျီန့ၣ် သံကွၢ်က့ၤတဲက့ၤတၢ်ဂ့ၢ်တၢ်ကျိၤန့ၣ်နီၤ, အဒ့မုၣ်န့ၣ်တဲ တဲစၢၤက့ၤအီၤခီဖျိလၢတၢ်လီၤဒီးယၤ တၢ်နါမုၣ်ပှၢ်ဖးဒိၣ်တဂၤန့ၣ်ဒီးယၤနီၤ. တကးဒံးဘၣ်ယမါဟးတဘျီတဘျီန့ၣ် နါထံတရီးနါထံရၢၢ်န့ၣ် ဟးပိာ်ယခံဒီဒူၣ်နီၤ, ဟးကဲဝဲဒၣ်တၢ်နါမုၣ်ပှၢ်အပျဲၢ်န့ၣ်, ဟးပိာ်ယခံဒီဒူၣ် ယဟိးတန့ၢ်ယဂဲၤတန့ၢ်, ယမ့ၢ်လဲၤဖဲလဲၣ်ဖဲလဲၣ်န့ၣ်နီၤ, ပှၢ် မ့ၢ်ဘၣ်တဲန့ၣ် ယဘၣ်ကိၢ်ဘၣ်ဂီၤယလီၤလၢယကစၢ်ဂီၢ်တဂၤန့ၣ်န့ၣ်, ဒီးတၢ်နါန့ၣ်ဒီးယၤဒီး အဝဲသ့ၣ်တဖၣ်မ့ၢ်ဟးအီၣ်ပှၤကူပှၤကညီန့ၣ် ဖျါလၢယဟးအီၣ်ပှၤကူပှၤကညီနီၤ. အဃိန့ၣ် ယတဲသုတီတီလီၤ တဘျီညါဒုး အဝဲကၠီဖဲအံၤ အဟဲဒီးပၢ်ဂၤအံၤနီၤ, အဝဲလဲၤမၤသံဝဲဒၣ်လၢာ်လံတၢ်ရၢၢ်န့ၣ်, တကးဒံးဘၣ် မ့မ့ၢ်လၢနါထံသ့ၣ်တဖၣ်န့ၣ်နီၤ က့ၤက့ၤအလၢအလီၢ်အကျဲ က့ၤက့ၤလၢအဒူအသဝီအကစၢ်တၢ်လီၢ်တၢ်ကျဲ, တနီၤန့ၣ်က့ၤက့ၤလၢအနိၣ်ပူၤ တနီၤက့ၤက့ၤဒၣ်လၢအချၢၣ်ခီၣ်ထံး တနီၤက့ၤက့ၤဒၣ်လၢ အထံခံကွၢ်ကၠီ တနီၤက့ၤက့ၤလၢအအိၣ်တၢ်ဆိးတၢ်လီၢ်တၢ်ကျဲလၢအဝဲသ့ၣ်ဟဲအလီၢ်န့ၣ်, ဒီးတကးဒံးဘၣ်န့ၣ်နီၤ တၢ်နါမုၣ်ပှၢ်ဖးဒိၣ်တဂၤန့ၣ်နီၤ သံဝဲလံနီၤ. အဝဲခဲဘျီဒီး ယမ့ၢ်ဒၣ်သုကစၢ်ဒ့မုၣ်တံၢ်တံၢ်ဆံးဆံးတဂၤလီၤနီၤ. ဖဲန့ၣ်ဘျီန့ၣ်နီၤ ဖုမ့လါတဲဝဲဒၣ် သုအဲၣ်ဘၣ်သုဒ့မုၣ်ဒံးဧါ, သုတအဲၣ်ဘၣ်သုဒ့မုၣ်ဒံးဧါန့ၣ် အရ့တဒိၣ်ဘၣ်နီၤ. ခဲခဲဒုးသုဒ့မုၣ်န့ၣ်ဒုး ပပၢ်ဒုးပျဲလီၤဒီးကၠီမံၤဂ့ၤလံနီၤ. ဖဲဘျီန့ၣ်န့ၣ် ကၠီမံၤဂ့ၤန့ၣ်ဒုး နံၤထီၣ်ဟဲဟဲနီၤ တဲဝဲဒၣ်ဒီး ဒ့မုၣ်ဒ့ခွါသ့ၣ်နီၤ သုမ့ၢ်ဟ့ၣ်ယၤဝဲဒၣ်လၢသုဒ့မုၣ်နီၣ်လံၢ်ဘ့န့ၣ်ဒုး ယကက့ၤကွဲလီၤနီၤ. ပှၤတဲအီၤက့ၤကွဲဝ့ၢ်ဟီ, ခဲကနံၣ်န့ၣ် မ့ၢ်အိၣ်လၢပှၤသဝီကျါလီၢ်ခံန့ၣ်န့ၣ် အကကဲထီၣ်ဝဲဒၣ်လၢဒ်သိး ခဲကနံၣ်အဝါဒီးတအိၣ်လၢၤဘၣ်. ပှၤဒုၣ်ဒွဲၣ်စံးအၢအီၤလီၤန့ၣ် ကကဲထီၣ်နီၢ်ပှၢ်ဒီး အဖိတအိၣ်လံၤတအိၣ်လၢၤဘၣ် ခဲကနံၣ်ကကဲထီၣ်တၢ်ဒ်သိးတၢ်ကိၢ်တၢ်ဂီၤလၢပဝဲပဂီၢ်ယံလီၤ. အဃိန့ၣ်န့ၣ် မ့မ့ၢ်လၢပှၤအါဒံအါဂၤဒုးကထံၣ်ဆံးကွၢ်တလီၤနီၤ. ဖဲဘျီန့ၣ် ကၠီမံၤဂ့ၤတဲဝဲ မ့မ့ၢ်ကန့ၣ်ဟီန့ၣ် ယကက့ၤကွဲဝ့ၢ်လီၤနီၤ. ဖဲဘျီန့ၣ် ဖုမံၤလါန့ၣ် ဟ့ၣ်လီၤဝဲဒၣ်ဆူကၠီမံၤဂ့ၤစုပူၤန့ၣ်, နီၣ်လံၢ်ဘ့နာ်က့ဒုး တဘျီန့ၣ်န့ၣ် အဝဲပီထီၣ်ဝဲဒၣ်ဒီးကၠီမံၤဂ့ၤခံနီၤ. တၢ်လၢကၠီမံၤဂ့ၤတဂၤန့ၣ် ကဲဝဲဒၣ်ပှၢ်ကစၢ်ထိးမံၤကစၢ်နီၤ တဲဝဲဒၣ်. ပှၤတဂၤန့ၣ်ဒုး တမ့ၢ်ပှၤယိယိဖိဘၣ် တဲဝဲဒၣ်, အသးနံၣ်ဒုးနဂံၢ်တဘၣ်လၢၤဘၣ် အိၣ်နံၣ်လၢအကထိလံအသ့ၣ်ဘၣ်န့ၣ်. ဒီးမ့ၢ်တဲန့ၣ်နီၤ အဝဲဒၣ်န့ၣ်ဒုး အဖိတအိၣ်မါတအိၣ်ဘၣ်နီၤ. ဘၣ်ဆၣ်သနာ်က့ တုၤမ့ၢ်လၢထံၣ်ထီၣ်ညီနီၣ်လံၢ်ဘ့တဘျီ အဝဲသူၣ်ကညီၤသးကညီၤ, အတၢ်သူၣ်ကညီၤသးကညီၤနုာ်လီၤလၢအသးပူၤတဘျီဃီန့ၣ်နီၤ အဝဲဒၣ်ဖျီအဲၣ်လီၤက့ၤသးဒီးနီၣ်လံၢ်ဘ့န့ၣ်လီၤ တဲဝဲဒၣ်. တုၤမ့ၢ်လၢနီၣ်လံၢ်ဘ့ပီခံဘျီန့ၣ် လီၢ်ခံန့ၣ်နီၤ, ပှၤတထံၣ်လၢၤဝဲဒၣ်နီၣ်လံၢ်ဘ့နီတဘျီလၢၤဘၣ်. အပၢ်လၢဖုမံၤလါနာ်က့နီၤ လဲၤလၢပှၢ်ဝဲန့ၣ်နာ်က့န့ၣ် တထံၣ်အဖိမုၣ်လၢၤဘၣ်ဒီး တထံၣ်ဝဲဒၣ်ကၠီမံၤဂ့ၤနီတဘျီလၢၤဘၣ်နီၤ. စးထီၣ်ဖဲန့ၣ်ဝံၤဘျီန့ၣ်န့ၣ် တၢ်တဲဝဲဒၣ်လၢ နီၣ်လံၢ်ဘ့န့ၣ်နီၤ, ပှၤဒ်အဂၤဆၢထံၣ်ဘၣ်အီၤနာ်က့နီၤ ပှၤတထံၣ်ဘၣ်လၢၤဘၣ်နီၤ. ဒီးမ့ၢ်ဘၣ်တဲသဝီတဖျၢၣ်လၢဖုမံၤလါလဲၤလၢတဲဝဲဒၣ်အိၣ်ဒီးသရၣ်လၢ ဝံဧိၤမီၢ်ဧိၤ အဝဲသဝီတဖျၢၣ်န့ၣ်န့ၣ်, ဖုသးပှၢ်တဂၤနာ်က့တဲဝဲဒၣ်နီၤ, ပှၢ်ဝဲဒၣ်ဒုး ပဆိကမိၣ်က့နီၤ, ခီဖျိလၢနဖိမုၣ်အဃိန့ၣ်န့ၣ် အဝဲပှၤအါဒံအါဂၤန့ၣ် ကထံၣ်ဆံးကွၢ်တလီၤဘၣ်ဖုးနဖိမုၣ်နီၤ, ပဘၣ်ကိၢ်ဘၣ်ဂီၤက့နီၤ. ဘၣ်ဆၣ်နာ်က့လၢယၤဒုးယတဲက့နီၤ လၢဒူသဝီဖိ ဒူဖိသဝီဖိသု ပှၤသုတထံၣ်ဆံးကွၢ်တလီၤကီနဖိမုၣ်တဂ့ၤန့ၣ်န့ၣ် ဖုမံၤလါတဲဝဲဒၣ်လိၣ်ကိၢ်လၢၤဘၣ် တၢ်ရဲၣ်န့ၣ် ယဖိမုၣ်ဒုးတမ့ၢ်လၢသုကထံၣ်ဘၣ်နီတဘျီလၢၤဘၣ်. အဃိန့ၣ်ဒီးတၢ်ဝံၤဒီးဝံၤလီၤနီၤ, ဃ့ဝံသးစူၤဘၣ်က့ၤဒ်သိး ပှၤလၢအသံတ့ၢ်သ့ၣ်တဖၣ်န့ၣ်နီၤ, တမ့ၢ်လၢယဖိမုၣ်မၤဘၣ် တဲဘၣ်အီၤန့ၣ် မ့ၢ်ဒၣ်တၢ်ဝံတၢ်နါ တၢ်နါမုၣ်မၤအီၤန့ၣ်လီၤ, တၢ်နါမုၣ်သ့ၣ်တဖၣ်အီၣ်န့ၣ်လီၤနီၤ. ဖဲပှၤဒူဖိသဝီဖိသ့ၣ်တဖၣ်န့ၣ်တဲနီၤ, ဒီးပသ့ၣ်ညါတၢ်ခီနီၤ, တမ့ၢ်နဖိမုၣ်အကစၢ်ဘၣ်န့ၣ် ပသ့ၣ်ညါတၢ်ခီနီၤ, ကမ့ၢ်ဒၣ်တၢ်ဝံတၢ်နါတၢ်အၢတၢ်သီန့ၣ်လီၤနီၤ. လၢလီၢ်ခံဘျီန့ၣ် ပှၤဒ်အဂၤဆၢထံၣ်ဘၣ်ဝဲဒၣ်, ဆၢထံၣ်ဒီးအဲၣ်ဒိးထံၣ်ဘၣ်က့ၤနီၣ်လံၢ်ဘ့နာ်က့ ပှၤတထံၣ်ဘၣ်နီတဘျီလၢၤဘၣ်နီၤ, နီၣ်လံၢ်ဘ့တဂၤလီၤမၢ်ဖးထီဝံၤလီၤနီၤ. ဒီးမ့ၢ်ဘၣ်တဲတၢ်တဲဒ်အံၤန့ၣ် ကတၢၢ်ဝဲဒၣ်ဖဲလီၤနီၤ, ဘၣ်ဃးလၢဖုမံၤလါအဂ့ၢ်န့ၣ်, ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်လၢကနၣ်ယတၢ်တဲသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.